က့ၤခိၣ်သ့ၣ်လၢတဟါညါအံၤ ပကမၤလိအီၤန့ၣ်မ့ၢ်ဒၣ် ဂဲၤဆၢထၢၣ်, ဆၢထၢၣ်ကျၢၤကျၢၤ, ဆၢထၢၣ်ကျၢၤကျၢၤ. အဂ့ၢ်ဒ်လဲၣ် ပကထံၣ်ဘၣ်ဒၣ်ဖဲ 1 ကရံၣ်သူး အဆၢဒိၣ် 10 အဆၢဖိ 13 ဖဲန့ၣ် ပမ့ၢ်ဖးကွၢ်သကိးန့ၣ်တဲလဲၣ်, တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်. ဒီးယွၤမၤဝဲဒ်အကလုၢ်တီသတးဒီး, တၢ်လ့ပစီလၢအဆူၣ်ကဲၤဆိး လၢသုဒိးတကဲဘၣ်န့ၣ်, တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤ, ကမၤထီၣ်ကျဲဒ်သိးသုကပူၤဖျဲးလၢအီၤလီၤ. တဟါညါအံၤ ပစံးဘျုးကစၢ်ယွၤ, ယသ့ၣ်နီၣ်ထီၣ်က့ၤ ယဝဲၢ်သရၣ်တဂၤ, ဖဲစးထီၣ်လၢ COVID အဆၢကတီၢ်န့ၣ်, အဝဲဒၣ် ဒ်သိးတၢ်အိၣ်ဖှိၣ်ဖိသ့ၣ်တဖၣ်ကထံၣ်ဘၣ်ဝဲဒၣ် တၢ်အိၣ်ဖှိၣ်သရၣ်အတၢ်စံၣ်တဲၤတဲလီၤအဂီၢ်န့ၣ်, အဝဲဒၣ် ပဟ့ၣ်ကူၣ်ဟ့ၣ်ဖးအီၤဒီးအဝဲဒၣ်ကျဲးစၢးဝဲဒၣ် ကျဲးစၢးဝဲဒၣ် လၢတၢ်အိၣ်ဖှိၣ်ဖိသ့ၣ်တဖၣ်ကနၢ်ဟူဘၣ်ကစၢ်ယွၤကလုၢ်ကထါအဂီၢ်န့ၣ်လီၤ. ဒီးအဝဲအိၣ်ဒီးအကဲမူရၤတသီကဲၣ်ဆိးဘၣ်, အကဲမူရၤတဖျၢၣ်တသီကဲၣ်ဆိးဘၣ်. အဃိန့ၣ် မၢဝဲဒၣ်သရၣ်သ့ၣ်တဖၣ်ဟဲစံၣ်တဲၤတဲလီၤတဂၤတဂၤ, ဖဲန့ၣ်န့ၣ် တဲဝဲဒၣ်ဒ်လဲၣ်န့ၣ်, သရၣ်တနီၤနီၤန့ၣ် အဝဲစံၣ်တဲၤတဲလီၤတၢ်လဲၤတၢ်လီၤ, အလံာ်တပာ် notes တပာ်ဘၣ်. ဖဲန့ၣ်စံၣ်တဲၤတဲ စံၣ်တဲၤတဲလီၤတၢ်ဝံၤတဘျီဃီန့ၣ် တဲဝဲဒၣ် တုၤလၢတဝာ်လီၤန့ၣ် အကဲမူရၤဟဲသး, အကဲမူရၤဟဲသးလီၤမၤသရၣ်ဝံသးစူၤနီၤ, က့ၤမၤအသီတဘျီ, သရၣ်န့ၣ်ဘၣ်က့ၤစးလၢစးလီၤ စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးလီၤ. ခံဘျီသရၣ်ဝံသးစူၤ ပကဲမူရၤဟဲသး, လၢခံဘျီန့ၣ် ခီဖျိလၢတၢ်ဂ့ၢ်တခါန့ၣ်အိၣ်ထီၣ်အဃိ လၢခံသရၣ်တလးမ့ၢ်သးစံၣ်တဲၤတဲလီၤတၢ်န့ၣ် အဝဲသ့ၣ်မၤဒီး notes ဖိကိးဂၤဒဲး, အဂ့ၢ်ဒ်လဲၣ်, ကဲမူရၤဟဲသးသ့န့ၣ်သ့ၣ်ညါဝဲဒၣ် ပဝဲပတၢ်ဒံးထါယဲကဲထီၣ်ဒံးလၢအသးတဘျီဒံးလီၤအဃိသတးန့ၣ် နကိးတဂၤဒုးဝဲပမၤဃာ် notes ဖိအပှဲၤလီၤ. အဃိသတးန့ၣ် တၢ်ကီတၢ်ခဲဒၣ်ဝဲ, အဂ့ၢ်ဒ်လဲၣ် ပကမၤလိကစၢ်အကလုၢ်ကထါ, ဒီးတနံၤအံၤဒ်ယိၤကတဲာ်ကတီၤသးဒီးကစၢ်ယွၤဒ်နၢ်ပၢၢ်ယၤကစၢ်အကလုၢ်ကထါအသိးန့ၣ်, ပဝဲသ့ၣ်တဖၣ်ဒ်သိးပကနၢ်ပၢၢ်ကစၢ်ယွၤအကလုၢ်ကထါအဂီၢ်န့ၣ်, တဟါညါအံၤ ဒ်သိးပကမၤန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ်, ပကမၤလိသကိးကစၢ်အကလုၢ်ကထါလီၤ. စးထီၣ်လၢ 1 ကရံၣ်သူး အဆၢဒိၣ် 10 အဆၢဖိ 13 အပူၤဖဲန့ၣ်, ပကထံၣ်ဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်လၢပကဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ်လီၤ. ပကထံၣ်ဘၣ်ဒၣ်ဖဲတၢ်ဂ့ၢ်အိၣ်ဝဲဒၣ်သၢခါ, တၢတခါန့ၣ်တၢ်မနုၤလဲၣ်, တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်. အန့ၣ်တၢ်ဂ့ၢ်တၢတခါ, တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်န့ၣ် တၢ်ဂ့ၢ်တၢတခါ. ခံခါတခါန့ၣ်တဲဒ်လဲၣ်, ဒီးတၢ်လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. တနံၤအံၤကစၢ်ယွၤလၢအတ့လီၤပှၤန့ၣ် တၢ်လၢပတူၢ်တန့ၢ်ခီၣ်တကဲန့ၣ် အဝဲဒၣ်အၢၣ်လီၤဝဲဒၣ်လၢတဟ့ၣ်ပှၤနီတဘျီဘၣ်. သၢခါတခါလၢ တၢ်ဂ့ၢ်တခါအံၤအပူၤန့ၣ်တဲဒၣ်ဒ်လဲၣ်, ကမၤထီၣ်ကျဲဒ်သိးသုကပူၤဖျဲးအဂီၢ်န့ၣ်လီၤ. တၢ်ဂ့ၢ်သၢခါအံၤအဖီခိၣ်, တဟါညါအံၤ ပကဟံးန့ၢ်သကိးကစၢ်ယွၤအကလုၢ်ကထါ လၢလုၢ်ဒိၣ်ပှ့ၤဒိၣ်န့ၢ်ဒံးထူ လၢတဟါညါကဒုးနၢ်ပၢၢ်ပှၤ တၢ်မ့ၢ်ကစၢ်ယွၤအတၢ်နီၢ်နီၢ်လၢအဲၣ်ဒိးတဲပှၤခီဖျိလၢအကလုၢ်ကထါအံၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတခါ လၢပကဟံးန့ၢ်ဒီးမၤလိသကိးအီၤဒ်လံာ်စီဆှံတၢ်နဲၣ်ပှၤကျဲန့ၣ်တဲလဲၣ်, တမ့ၢ်ဘၣ်သုဘၣ်တၢ်လ့ပစီလၢတဘၣ်ဒံးဘၣ်ပှၤကညီဘၣ်. အခီပညီန့ၣ် တနံၤအံၤ လၢတၢ်ကွၢ်ဆၢၣ်မဲာ်အဖီခိၣ် တနံၤအံၤတၢ်ဃုကစီၣ်သီၣ်ရၤအမျိုးမျိုး တၢ်ဖံးတၢ်မၤတအိၣ်ဘၣ်. ထံကီၢ်ဘၣ်တၢ်လီၤဒၣ်ဃာ်အီၤ, ဒ်န့ၣ်အသိး ကယဲၢ်မ့ၢ်တၢ်ဘၣ်ထွဲလိာ်သးသ့ၣ်တဖၣ်က့ၤတၢ်မၤထီၣ်တဲာ်အီၤ, အဃိန့ၣ်က့ ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဟီၣ်ခိၣ်ဒီတဘ့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဖံးအီၣ်မၤအီၣ် ပြဿနာ န့ၣ်လီၤ. အဃိန့ၣ်လၢတၢ်သ့ၣ်တဖၣ်အံၤခဲလၢာ်အဖီခိၣ်န့ၣ် တနံၤအံၤကစၢ်ယွၤဘၣ်သးလၢပကဂဲၤဆၢထၢၣ်ကျၢၤကျၢၤဝဲဒၣ်နဲၣ်ပှၤကျဲလံာ်စီဆှံပူၤန့ၣ်, တၢ်ကီတၢ်ခဲတဘၣ်ဘၣ်သုနီတဘျီဘၣ်တအိၣ်ဘၣ်. သုတဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲန့ၣ်တအိၣ်ဘၣ်. ဘၣ်ဆၣ်တနံၤအံၤလံာ်စီဆှံတဲပှၤ, တၢ်ကီတၢ်ခဲပှၤလၢအမၤနၢၤအီၤန့ၣ်မ့ၢ်ခရံာ်အဃိသတး ပဝဲလၢအလဲၤတၢ်ဒီးခရံာ်သ့ၣ်တဖၣ်အံၤ တလိၣ်ပကွၢ်ပှၤဂၤဘၣ်. ပှၤဂၤကကွၢ်ပှၤဒီးကထံၣ်ပှၤခရံာ်ဖိသ့ၣ်တဖၣ်အံၤ, အဝဲသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်အဖီခိၣ် သ့လဲၤတၢ်ဒီးကစၢ်ယွၤအဃိ, မၤနၢၤတၢ်ဒီးပှၤကထံၣ်မဆါ ပမ့ၢ်ကစၢ်တၢ်မ့ၢ်တၢ် လၢတၢ်ကွၢ်ဆၢၣ်မဲာ်အဖီခိၣ် ပဂဲၤဆၢထၢၣ်ကျၢၤကျၢၤ အဂ့ၢ်လၢတၢ်အသီ လၢအမ့ၢ်ဒၣ်တၢ်လ့ပစီအသီလၢပဒိးတန့ၢ်န့ၣ် ကစၢ်ယွၤတဟ့ၣ်ပှၤအဃိသတးန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဖဲလံာ် တၢ်န့ၣ် Ecclesiastes လၢအမ့ၢ်ဒၣ်လံာ် တၢ်သးဝံၣ်တဖၣ် စံၣ်တဲၤတဲလီၤတၢ် အဆၢဒိၣ် 1 အဆၢဖိ 9 န့ၣ်တဲလဲၣ်, တၢ်အသီတအိၣ်ဘၣ်လၢမုၢ်အဖီလာ်အံၤဘၣ်န့ၣ်လီၤ. အဃိန့ၣ် ဘၣ်ဃးဒီးတၢ်ဂ့ၢ်တခါညါအံၤန့ၣ် ပသးအိၣ်မၤလိဟ့ၣ်ခီဟ့ၣ်နီၤလိာ်ပသး လၢလံာ်စီဆှံလၢတဟါညါဟ့ၣ်ယၤသးတၢ်ဂံၢ်တၢ်ဘါ လၢမ့ၢ်ဒၣ် ယွၤအခ့အတီပှၤလူၤစီၤဒၤဝံး လၢမ့ၢ်ဒၣ်စီၤယၡဲအဖိခွါ, ပမ့ၢ်ကွၢ်ဒၣ်ဖဲလံာ် 1 ၡမူၤအ့လး အဆၢဒိၣ် 16 ဖဲန့ၣ် ပကထံၣ်ဘၣ်ဝဲဒၣ်အဂ့ၢ်ဖျါဝဲဒၣ် လီၤတံၢ်လီၤဆဲး, တၢ်လၢပဝဲသ့ၣ်တဖၣ်မုၢ်မဆါတနံၤခဲအံၤ တၢ်ကစးထီၣ်လီၤ တၢ်ဃုထၢ အဃိသတးမတၤန့ၣ်ကပၢပှၤလဲၣ်, မတၤန့ၣ်ကဆှၢပှၤလဲၣ်, အရ့ဒိၣ်ဝဲဒၣ်န့ၣ်လီၤ. ဘၣ်ဆၣ်ပကထံၣ်ဘၣ်ဒၣ်ဖဲ 1 ၡမူၤအ့လး အဆၢဒိၣ် 16 န့ၣ် စးထီၣ်ဝဲဒၣ်လၢမတၤလဲၣ်န့ၣ် ဝံၡမူၤအ့လးဟီၣ်ဝဲဒၣ်ဒီတနၤ ခီဖျိလၢ စီၤပၤ လၢမ့ၢ်ဒၣ် အံၣ်စရ့လးအစီၤပၤဆိတၢၢ်လၢမ့ၢ်စီၤပၤစီၤစီလူးအံၤ အဝဲတလဲၤတၢ်လၢတၢ်ဒိကနၣ်ကစၢ်အကလုၢ်ကထါအဃိန့ၣ် ပှၤဂီၢ်မုၢ်သ့ၣ်တဖၣ် တဘၣ်ဆိၣ်ဂ့ၤဘၣ်. ဒ်န့ၣ်အသိးစီၤၡမူၤအ့လးအဝဲဒၣ်အသးတမုာ်ဘၣ် ခီဖျိလၢ စီၤစီလူးအဝဲဒၣ် တလဲၤတၢ်ဒ်တၢ်ဘၣ်ကစၢ်ယွၤအသးအဃိလီၤ. တနံၤအံၤပဝဲသ့ၣ်တဖၣ်စ့ၢ်ကီး ပအိၣ်ဒီးထံကီၢ်ခိၣ်နၢ်သ့ၣ်တဖၣ်လၢပၢတၢ်ပြးတၢ် လၢအမ့ၢ်ဝဲဒၣ် တဘၣ်သူၣ်ဘၣ်သးပဝဲသ့ၣ်တဖၣ်ကအိၣ်လီၤ. ဘၣ်ဆၣ်ကစၢ်ယွၤလၢအမ့ၢ်ပကစၢ်ယွၤန့ၣ် တဲဒၣ်စီၤၡမူၤအ့လး ဘၣ်မနုၤအဃိနဘၣ်ဟီၣ်လဲၣ်. လဲၤမၤဒ်ယမၢနၤ, လဲၤလၢဘ့းလ့ဃ့ၣ် လၢအမ့ၢ်ဒၣ်စီၤယၡဲအအိၣ်, လၢအမ့ၢ်ဒၣ်အဖိခွါဃိးဂၤအကျါန့ၣ် ယဃုထၢထီၣ်လၢပှၤအသီတဂၤ လၢကကဲထီၣ်ပှၤအံၣ်စရ့လးဖိသ့ၣ်တဖၣ်အစီၤပၤ လၢကပၢဆှၢအံၣ်စရ့လးန့ၣ်လီၤ. ပကထံၣ်ဘၣ်ဒၣ်စီၤၡမူၤအ့လးလၢအမ့ၢ်ဝံန့ၣ် လဲၤဝဲတဘူၣ်ဘၣ်, ပျံၤဝဲဒၣ်စီၤပၤလၢကမၤသံအီၤန့ၣ်လီၤ. ဘၣ်ဆၣ်ပကထံၣ်ဘၣ်ဖဲအဝဲဒၣ်ဒ်ယွၤမၢအသိးစီၤၡမူၤအ့လးလဲၤတုၤဝဲဒၣ်န့ၣ် ပကထံၣ်ဘၣ်ဒၣ်ဖဲ 1 ၡမူၤအ့လး အဆၢဒိၣ် 16 အဆၢဖိ 13 ဒီး 14 ဖဲန့ၣ် ပမ့ၢ်ဖးသကိးန့ၣ်တဲဒၣ်ဒ်လဲၣ်. ဒီးစီၤၡမူၤအ့လးဟံးန့ၢ် နၢၤအိၣ်ဒီးသိတကျီၤ, ဒီးဖှူအီၤလၢအဒီပုၢ်ဝဲၢ်အကျါလီၤ. ဒီးယွၤအသးလီၤဘၣ်လၢစီၤဒၤဝံးအလိၤလၢမုၢ်တနံၤန့ၣ်လံလီၤ. ဒီးစီၤၡမူၤအ့လးဂဲၤဆၢထၢၣ်, ဒီးလဲၤထီၣ်ဝဲဆူရၤမါလီၤ. ဒီးယွၤအသးဟးထီၣ်ကွံာ်လၢစီၤစီလူးအလိၤ, ဒီးသးအၢတမံၤလၢယွၤမၤကိၢ်မၤဂီၤအီၤလီၤ. ပကထံၣ်ဘၣ်ဝဲဒၣ် စီၤၡမူၤအ့လးဝဲဒၣ်လဲၤဖှူဝဲဒၣ် အံၣ်စရ့လးအစီၤပၤလၢယွၤဃုထၢအီၤန့ၣ် ကစၢ်ယွၤဒုးသ့ၣ်နီၣ်အီၤ ဖဲပကထံၣ်ဘၣ်ဝဲဒၣ်သးကဖှူဝဲဒၣ် စီၤယၡဲအဖိခွါဒိၣ်တၢၢ်လၢအမ့ၢ်ဒၣ်စီၤအလံယၤ, ဖဲန့ၣ်အဝဲကွၢ်ဒၣ်လီၤဂာ်ဒီးစီၤစီလူးအကဲအဆဲး အနီၤဖးထီဒိၣ်တၢ်ဂ့ၤဂ့ၤန့ၣ် စီၤကစၢ်ယွၤတဲဒၣ်စီၤၡမူၤအ့လးဒ်လဲၣ်. စီၤၡမူၤအ့လးဧၢ, ယတထံၣ်တၢ်ဒ် ပမ့ၢ်ကွၢ် 16 အဆၢဖိ 7 ဖဲန့ၣ် ယတထံၣ်တၢ်ဒ်ပှၤကညီထံၣ်ဝဲအသိးန့ၣ်ဘၣ်. အဂ့ၢ်ဒ်အံၤ ပှၤကညီကွၢ်ပှၤအမဲာ်, မ့မ့ၢ်ယွၤကွၢ်ပှၤအသးလီၤ. တနံၤညါအံၤ ပှၤကညီကွၢ်ပှၤအမဲာ်, ယွၤကွၢ်ပှၤအသးလီၤ. တနံၤညါအံၤ ပကွၢ်ပှၤအမဲာ်န့ၣ်လီၤ. ဘၣ်ဆၣ် ကစၢ်ယွၤကွၢ်ပှၤအသးန့ၣ်လီၤ. ဖဲယဖျိထီၣ်တီၤ 13 သီအခါန့ၣ် ယဝဲၢ်ခွါသရၣ်ဒိၣ်ကဲဘျုးမူ ဝဲပဒီပုၢ်ဝဲၢ်တၢ်မဲာ်တဂၤလီၤ သးတဂၤတဂၤ, အဝဲဒၣ်ကဲတၢ်အိၣ်ဖှိၣ်သရၣ်လၢလဲၤဒိၣ်လံ, ဘၣ်ဆၣ်အဝဲအနီၢ်ပြံန့ၢ်ယၤ, ယဲယဖျိထီၣ်တီၤ 13 တဂၤအံၤ တသ့ဒိၣ်က့ၤစီၤဒံးဘၣ်, အက့ဒ်အိၣ်ဝဲ 200, အပာ်အီၤ 200 ဘျဲၣ်လံတစဲးဖိလံ ဃၢထီၣ်စဲး, မ့ၢ်လၢန့ၣ် ပလဲၤလၢအဝဲန့ၣ်ဖျိးကၤဒၣ်ခိၣ်ဖျီၣ် ရှၣ်ဒိန့ၣ်, ရှၣ်ဒိစီၤလဲၤဒီး, လဲၤဒီးဒၣ်စးဘ့ဘၣ်လဲၤဟ့ၣ်ဝဲဒၣ် ပဲာ်စီၤလဲလိာ်လၢတခီပှၤ, ပှၤဒိၣ်ကျါဘၣ်ယၤ, လဲၤပရီၣ်ခံဒီပုၢ်ဝဲၢ်ခံဂၤ, ဒီးအဝဲဒၣ်န့ၣ်ဖျိးကၤဝဲဒၣ်ရှၣ်ဒိန့ၣ်, တၢ်အိၣ်ဖှိၣ်သရၣ်ဒၣ်ပှၤထံၣ်ဒၣ်ဟးဝဲဒၣ် ကဟုကညီၢ်, ဒီးအဝဲသ့ၣ်ဟးဝဲဒၣ်လီၤယူးယီၣ်ပာ်ကဲသရၣ်ဒိၣ်ကဲဘျုးအနီၢ်ကစၢ်ပြဲန့ၣ်, လဲၤတုၤဘျီန့ၣ် ပှၤဟဲခီဒၣ်လၢကျဲ, ပှၤဟဲခီဒၣ်သရၣ်ခိၣ်လၢကျဲမုၢ်ခိၣ်သ့ၣ်တဖၣ်, ဖဲန့ၣ်ဘျီတၢ်အိၣ်ဖှိၣ်သရၣ်သုပှၤ ဟ့ၣ်, ဒီးသရၣ်လၢကဘၣ်ဟဲပျဲၢ်စီၤလဲလိာ်ဟဲတတုၤဒံးဧါ, တဲဝဲဒၣ်, သရၣ်ဧၢ, ပှၤလၢအဂၤလၢသရၣ် တၢ်တထံၣ်ဟဲနုာ်လၢသဝီပူၤနီတဂၤဒံးဘၣ်, တၢ်ထံၣ်ဒၣ်တၢ်ဖိသၣ်ဖိခံဂၤဟဲနုာ်လၢသဝီပူၤလီၤ. ဖဲလီၤဝဲပလဲၤတုၤန့ၣ် တၢ်တလဲၤဒၣ်, တလဲၤတုၤလီၤတထံၣ်လၢတၢ်အိၣ်ဖှိၣ်သရၣ်တဲ ဟ့ၣ်ဒီးသရၣ်ဟဲတုၤမ့ၢ်န့ၣ် တဲန့ၢ်သရၣ်, တၢ်ဆိကမိၣ်လၢပှၤဖိသၣ် စရီတနံၤညါအံၤန့ၣ်ပှဲၤ, အဃိသတးယဟးတက့ၢ် ယဟးတက့ၢ် ယမ့ၢ်ဟးယၤန့ၣ် ယၤဒီးပတံၤရွှေဘိုစိန်မး အဝဲန့ၣ်မၤန့ၢ်ယၤဒၣ်လၢ ပဒိၣ်တၢ်ဖံးတၢ်မၤန့ၣ်, မၤန့ၢ်ယၤဒၣ်ပဒိၣ်တၢ်ဖံးတၢ်မၤဘျီ အဝဲမ့ၢ်ဟးမၤဂၤဒီးပာ်တၢ်အံၤလံတဘၣ်, ဒီးအဝဲဒၣ်မ့ၢ်ဟးကၤဒီးစ့ကညီ ယဲယၤန့ၣ် တၢ်အိၣ်ဖှိၣ်သရၣ် ယသးယသးစၢ်ယဘၣ်တဲအီၤန့ၣ်, စီၤပသ့ၣ်ညါသ့ၣ်နီၣ်ဒ်ပလဲၤလၢတၢ်အိၣ်ဖှိၣ်တဖု လဲၤတၢ်အိၣ်ဖှိၣ်တဖု, အဘျီန့ၣ် တုၤတၢ်အိၣ်ဖှိၣ်သးပှၢ်ထံၣ်ဝဲဒၣ် ပတံၤဘျီန့ၣ် အဝဲဒၣ်လဲၤယီၤ, သးပှၢ်ဟဲထီၣ်ထီၣ်တဝီပူၤ နဘၣ်ဆိၣ်ဂ့ၤပျၢ်တၢ်, ပလီၤဝဲကွၢ် ဟ့ၣ်, ယဆိၣ်ဂ့ၤပျၢ်တၢ်ကသ့ဧါ, တဲတမ့ၢ်သရၣ်, တဲတဲသရၣ်န့ၣ် ယၤပိာ်သရၣ်, အိ သးဆိကမိၣ်သရၣ်လံတဂၤ, စီၤတယံာ်တၢ်လၢပှၤကညီန့ၣ် ကွၢ်ပှၤအမဲာ်, ယသ့ၣ်နီၣ်ဒ်ပသရၣ်ဒိၣ် Doctor မၤဒိၣ်သ့ အဝဲဒၣ်အသးအခါမ့ၢ်ဂ့ၤပသ့, ဒီးပှၤကညီန့ၣ်အိၣ်အ့အ့ဆ့ဆ့တခါမ့ၢ်, ပှၤကညီကသံၣ်သရၣ်ဒ်သိးပသံၣ်ကသံၣ်သရၣ်ဒိၣ်မးဒိၣ်သ့ၣ်ညါဒ်ရှါ ဟဲလီၤဒၣ်လၢတအိၣ်ခါန့ၣ် ဃုဒၣ်ထၢကူဖိ ဒီးကၢၤဃာ်ဒီးခိၣ်ကူဖိ, မ့မ့ၢ်ပယီၤလၢစီၤညီစလ့ဘဲန့ၣ် smart, အဃိသတးန့ၣ် လဲၤတုၤလၢတၢ်ဆါဟံၣ်လီၤ ပှၤဟဲဆိလီၤပှၤစီၤစလ့ဘဲဒီး အဝဲပှၤဆိကမိၣ်လၢပှၤပှၤကညီခံ, စီၤဒၤနံးယ့လးတၢ်လၢပှၤကညီန့ၣ် ကွၢ်တၢ်ပှၤမဲာ်န့ၣ်မ့ၢ်, မ့မ့ၢ်ကစၢ်ယွၤတကွၢ်ပှၤမဲာ်ဘၣ် ကွၢ်ပှၤသး, အဃိသတးန့ၣ် ကစၢ်တဲ ဖိခွါဧၢ ဟ့ၣ်ယၤလၢနမဲာ်ဘၣ် ကစၢ်ယွၤဃ့ဖိခွါဧၢ ဟ့ၣ်ယၤလၢနသး, တနံၤတမ့ၢ်ထဲဖိခွါဘၣ်န့ၣ် ဖိမုၣ်လၢကဲ ဖိမုၣ်တပာ်ဘၣ်စီၤ, ဖိမုၣ်ဧၢ ဟ့ၣ်ယၤလၢနသး, စီၤဒၤနံးယ့လးန့ၣ် မ့ၢ်တၢ်တခါ လၢပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး, ကစၢ်ယွၤတကွၢ်ပှၤကညီလၢအမဲာ်အက့ၢ်အဂီၤတၢ်ဖျါလၢခိဘၣ်, တနံၤညါအံၤကစၢ်ယွၤကွၢ်တၢ်လၢသးဒီးဃုထၢတၢ်န့ၣ်လီၤ. အဃိပကထံၣ်ဘၣ်စီၤဒၤဝံးန့ၣ် ယွၤဖှူအီၤ ခီဖျိလၢဝံၡမူၤအ့လးဟံးထီၣ်ဒၣ် နၢၤတကျိာ် ဒီးဖှူဝဲလၢသိဖးအသိး, အဃိသတးအဝဲကကဲထီၣ်ဘၣ်အံၣ်စရ့လးအစီၤပၤလီၤ. အဃိသတးန့ၣ် တၢ်သံကွၢ်ကွဲးဒၣ် အိ စီၤဒၤဝံးအီၤန့ၣ် အဝဲဒၣ်ကကဲထီၣ်စီၤပၤအဂီၢ်န့ၣ် ယွၤပှၤဃုထၢအဂီၢ်န့ၣ် အဝဲဒၣ်ဝံၡမူၤအ့လးဖှူအီၤန့ၣ်လီၤ. မ့မ့ၢ်ပဝဲမတၤဘၣ်တဖှူပှၤန့ၣ် ပကဲထီၣ်ယွၤပှၤဃုထၢသ့ဧါ. တၢ်သံကွၢ် ခဲအိၣ်ထီၣ်ဝဲဒၣ်အသးဒ်န့ၣ်လီၤ. ကိၢ်တဂ့ၤ တနံၤညါအံၤစီၤဒၤဝံးန့ၣ်အိၣ်ဒၣ်ဝံဖှူအီၤ, ဘၣ်ဆၣ်တနံၤညါအံၤပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပမ့ၢ်ကွၢ်ဖဲ 2 ကရံၣ်သူး အဆၢဒိၣ် 1 အဆၢဖိ 20, 21, 22 ဖဲန့ၣ်န့ၣ် ယကဖးဖျါလံာ်စီဆှံ ပဝဲသ့ၣ်တဖၣ် ပပာ်လုၢ်ဘၣ်ဘၣ်ဘျုးဘၣ်ဖှိၣ်ထဲလဲၣ်န့ၣ် တဲဒၣ်ဒ်အံၤ, အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ်န့ၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး မ့ၢ်စ့ၢ်ကီးအၤမ့ၣ် လၢအဝဲဒၣ်အဃိ လၢယွၤအလၤကပီၤအဂီၢ်ဒီးပဝဲဒၣ်အဃိလီၤ. ဟဲလံ, ဒီးပှၤလၢအမၤအိၣ်စံာ်အိၣ်ကျၢၤပှၤလၢသုလၢခရံာ်အပူၤ ဒီးဖှူပှၤန့ၣ် မ့ၢ်ယွၤလၢအစဲဃာ်ပနီၣ်ပှၤဒီးဟ့ၣ်လီၤသးလၢအတၢ်ဟ့ၣ်ကီးပသးက့ၢ်န့ၣ်လီၤ. တနံၤအံၤစီၤဒၤဝံးအိၣ်ဒၣ် ဝံၡမူၤအ့လးဖှူအီၤအဃိကဲထီၣ်စီၤပၤလီၤ. ပဝဲကစၢ်ယွၤဖှူပှၤလၢအနီၢ်ကစၢ်ခီဖျိလၢခရံာ်န့ၣ်လီၤ. အဃိတနံၤညါအံၤ နတမ့ၢ်ပှၤမုၢ်ဆ့ၣ်မုၢ်ဂီၤ ပှၤပတီၢ်မုၢ်ဖိဘၣ်, ယွၤဖှူနၤခီဖျိလၢခရံာ်အဃိ တကးဘၣ်ဟ့ၣ်ခီဟ့ၣ်သးတၢ်အုၣ်ကီၤ ပမ့ၢ်ကွၢ်လၢပယီၤတဲ စယၣ်သးထါတၢ် ဟံၣ်တဖျၢၣ်လၢနပှ့ၤနစယၣ်သးဃာ်အီၤဝံၤ, ကရၢတဖျၢၣ်လၢနပှ့ၤနစယၣ်သးဃာ်အီၤဝံၤန့ၣ် နတၢ်လံ. အဃိတနံၤအံၤန့ၣ် ပဝဲသ့ၣ်တဖၣ် ကစၢ်ယွၤပှ့ၤက့ၤပှၤ ခီဖျိလၢခရံာ်အဃိ ပဝဲသ့ၣ်တဖၣ် ယွၤဖှူပှၤ ခီဖျိလၢခရံာ်အဃိန့ၣ်လီၤ. ဆိဒီးပှၤကညီတဂၤလၢယွၤဖှူအီၤန့ၣ် အိၣ်မူဒ်လဲၣ်. ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤ ပကထံၣ်ဘၣ်ဝဲဒၣ် စီၤဒၤဝံးဒ်မ့ၢ်ယွၤအဒိးပှၤဒိးဖှူသးတဂၤန့ၣ် ပကထံၣ်ဘၣ်အတၢ်အိၣ်မူ ဖဲ 1 ၡမူၤအ့လး 16 အဆၢဖိ ပကထံၣ်ဘၣ်ဝဲဒၣ်ဖဲ 15 တုၤလၢ 23 န့ၣ်, စီၤစီလူးဖဲယွၤအသးဟးထီၣ်ကွံာ်လၢအပူၤ အဝဲကွၢ်တၢ်တခါဒီးထံၣ်ဝဲထဲတၢ်အၢ, ကွၢ်တခါဒီးထံၣ်ဝဲထဲတၢ်အၢလီၤ. အဃိသတးန့ၣ် အသးန့ၣ်ပှဲၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲလီၤ. အဃိတနံၤအံၤပာ်သူၣ်ပာ်သး, နမ့ၢ်တထံၣ်ဂ့ၤပှၤ နမ့ၢ်ထံၣ်ထဲတၢ်အၢန့ၣ် ပာ်သူၣ်ပာ်သး, မ့ၢ်ယွၤအသးစီဆှံ ဟးထီၣ်လၢယပူၤလံဧါ, ဘၣ်ပာ်သူၣ်ပာ်သး. ဖဲန့ၣ်ပကထံၣ်ဘၣ် အခ့အပှၤသ့ၣ်တဖၣ်ဃ့အီၤခွဲးလဲၣ်, စီၤပၤဧၢ, ဟ့ၣ်ပှၤတၢ်ပျဲလၢထံကီၢ်ပူၤ ပကဃုပှၤလၢကမၤမုာ်ထီၣ်က့ၤနသး လၢပှၤလၢအဒ့တၢ်သ့တဂၤ. ဖဲန့ၣ်ပကထံၣ်ဘၣ်တၢ်လၢကစၢ်ယွၤအတၢ်ကဆံးန့ၣ်, ကစၢ်ယွၤအသးစီဆှံဆံးတၢ်န့ၣ် တကမၤနီတဘျီဘၣ်. ပှၤလၢယွၤဖှူအီၤတဂၤ အဝဲအိၣ်ဒီးတၢ်ဒ့တၢ်လၢ် လၢစံးထီၣ်ပတြၢၤကစၢ်ယွၤအဃိ, ခီဖျိလၢလဲၤလီၤစံးထီၣ်ပတြၢၤကစၢ်လၢနီၢ်ပူၤန့ၣ် စီၤစီလူးန့ၣ် အသးခုထီၣ်က့ၤ. အဃိပှၤလၢယွၤဖှူအီၤန့ၣ် မ့ၢ်ပှၤတဂၤလၢအနီၢ်ဟီထီၣ်ကွံာ်န့ၣ် တၢ်အၢလၢအိၣ်လၢပှၤတဂၤအပူၤ ခီဖျိတၢ်စံးထီၣ်ပတြၢၤန့ၣ်လီၤ. တနံၤညါအံၤ နမ့ၢ်ပှၤလၢယွၤဖှူအီၤခီဖျိခရံာ်, နဘၣ်မ့ၢ်ပှၤတဂၤလၢစံးထီၣ်ပတြၢၤတၢ်ဒ်သိးပှၤလၢအတူၢ်ဘၣ်ခီၣ်ဘၣ်တၢ်ဒ်မုၢ်မဆါတနံၤ, ပှၤကီဘၣ်ကွၢ်ဆၢၣ်ဒီးတၢ်ကီတၢ်ခဲအဆၢကတီၢ် ပဝဲပကဘၣ်စံးထီၣ်ပတြၢၤကစၢ်, ဂဲၤဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢပှၤခရံာ်ဖိသ့ၣ်တဖၣ်အံၤ မ့ၢ်ပှၤလၢအလဲၤတၢ်ဒီးကစၢ်ယွၤအဃိ ပှၤအါဂၤထံၣ်ပှၤဒီး ကထံၣ်စ့ၢ်ကီးဒၣ်တၢ်ထူၣ်ဖျဲးအကျဲန့ၣ်လီၤ. ခံခါတခါ, ပှၤလၢယွၤဒိးဖှူသး ပကထံၣ်ဘၣ်ဒၣ် အဝဲဒၣ်ဖဲဘၣ်ကွၢ်ဆၢၣ်မဲာ်ဒီး ဒုၣ်ဒါလၢမ့ၢ်ဒၣ် စီၤဃၤလံယါတၢ်ဟဲမၤတံာ်တာ် ပှၤအံၣ်စရ့လးဖိဒီးဟဲကတိၤအၢကတိၤသီဝဲဒၣ်အခါန့ၣ် အဝဲဒၣ်လဲၤတၢ်ဒီးတၢ်သုးမုၢ်ဂီၢ်မုၢ်အယွၤန့ၣ်လီၤ. အဃိတနံၤအံၤဖဲထါစံးထီၣ်ပတြၢၤ 16 ဆၢဖိ 8 န့ၣ် ပကထံၣ်ဘၣ်တၢ်မနုၤမးသး, စီၤဒၤဝံးတဲ ယပာ်လီၤယွၤ လၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီး ယတကဒံကဒါဘၣ်လီၤ. တနံၤညါအံၤ စီၤဒၤဝံးအဝဲဒၣ်သ့ၣ်ညါဝဲဒၣ် ပှၤလၢအကြၢးလဲၤလၢအမဲာ်ညါန့ၣ် မ့ၢ်ဒၣ်ကစၢ်ယွၤလီၤ. အဃိစီၤဒၤဝံးန့ၣ် ပကထံၣ်ဘၣ်ဒၣ်ဖဲလဲၤဒုးတၢ်ဒီးစီၤကၤလံ တဲနဲနဟဲလၢယအိၣ်ဒီးဘီဒီးနး တၢ်လၢသုးဖိန့ၣ်ကဟဲဒီးဘီဒီးနးလီၤ. ဘၣ်ဆၣ်ယဲနဟဲလၢနအိၣ်လၢတၢ်သုးမုၢ်ဂီၢ်မုၢ်အယွၤ, အဃိပှၤလၢယွၤဒိးဖှူအီၤန့ၣ် လဲၤတၢ်ဒီးယွၤအပာ်ဒိၣ်ကစၢ်ယွၤ, ဒီးတၢ်မၤနၢၤလၢအမၤနၢၤန့ၣ် ပဝဲသ့ၣ်တဖၣ် ပမ့ၢ်ဖျိထီၣ်, ယဲယဖျိထီၣ် BTh, ယဖျိထီၣ် MTh တၢ်မိၢ်ပၢ်သး ယဂီၢ်လၢပှၤအါဂၤထံၣ်လီၤ. ဒ်သိးအီၤအံၤသရၣ်တဂၤဖျိထီၣ်ဒၣ် BTh နီၤ, ဖျိထီၣ်ဒၣ် MTh နီၤ, ပှၤလၢအဖျိန့ၣ် Doctor ပိာ်ဆိ ကပိာ်ဆိအသးနီၤ, အဝဲသ့ၣ်မ့ၢ်တကဘၣ်ပာ်အဂီၢ်ဒ်သိးပှၤကထံၣ်အီၤသရၣ်တဂၤဖျိ Doctor, အိၣ်သရၣ်တဂၤဖျိ PhD, စီၤဒၤဝံးမၤနၢၤစီၤကၤလံယၤ, စီၤကၤလံယၤအဒီ လဲၤပာ်ဝဲဒၣ်လၢတၢ်လုၢ်လီၢ်န့ၣ်လီၤ. တက့ၤပာ်လၢဟံၣ်တဆံးလီၤလၢ အအံၤပတၢ်မၤနၢၤဒၣ်လဲာ် တတဲဘၣ်လဲၤပာ်ဒၣ်လၢ ပှၤလုၢ်တၢ်အဒိၣ်အိၣ်န့ၣ်လီၤ. အဃိသတးဖဲပကထံၣ်ဘၣ်လၢတၢ်သးဝံၣ်အသးန့ၣ်လဲၤဒီးဖဲန့ၣ် တဲအဃၢၤတဘ့ၣ်ဘၣ် အိၣ်ဝဲအိၣ်ဒၣ်စီၤကၤလံယၤဒီလၢန့ၣ်ပာ်ဖံးတဘ့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်သ့လဲၤတၢ်ဒီးကစၢ် အဃိသတးပတဲတနံၤညါအံၤတၢ်ကွၢ်ဆၢၣ်မဲာ် ယွၤအပှၤဒိၣ်ဖိတၢ်ကွၢ်ဆၢၣ်မဲာ်တဝဲ အဝဲဒၣ်တၢ်ကွၢ်ဆၢၣ်မဲာ်အိၣ်ဖဲပကထံၣ်ဘၣ်တၢ်ဖျီသးဒီးစီၤစီလူးအဖိမုၣ်ဝံၤန့ၣ် အမံၤပှၢ်ဒံးအတၢ်ကွၢ်တလိၤနီတဘျီ တၢ်လူၤဃုမၤသံဘၣ်ဃ့ၢ်ထီဘိလီၤ. တကးဒံးဘၣ် အဖိဂဲၤဆၢထၢၣ်ပူထီၣ်အီၤ အဃိသတးန့ၣ် တဘျီဘျီအဝဲကဆိကမိၣ်အံၤ ကစၢ်ယွၤနဖှူယၤ ဒီးယနာ်နၤလဲၣ်. တနံၤညါအံၤပဝဲသ့ၣ်တဖၣ်တဘၣ်ဆိကမိၣ်ဒ်န့ၣ်တဂ့ၤ. စီၤဒၤဝံးဝဲဒၣ်ဂဲၤဆၢထၢၣ်ဒၣ်ဂၢၢ်ကျၢၤကျၢၤလီၤ. အဃိပကထံၣ်ဘၣ်ဒၣ် ပှၤယွၤဖှူအီၤဝံၤ 7 နံၣ်မး 7 နံၣ်မး ပဝဲပခီဖျိဘၣ် COVID အိၣ်ဒံး 4 လါဒံးလီၤ. တၢ်လီၢ်တၢ်မိၢ်ပာ်ဒံးပသး ပာ်ဒံးပာ်ခဲကဲခဲ တၢ်ပာ်ဒံးပာ်ကဘၣ်ကစၢ်ကဲကဲ လံာ်စီဆှံပူၤ ကစၢ်ယွၤတကဲအံၤကျါန့ၣ်ပာ် ပဝဲပဘၣ်ကွၢ်ဆၢၣ်မဲာ်ဒီး COVID အိၣ်ဒံး 4 လါလီၤ. တနီၤနီၤလီၤအိၣ်တသ့ဂၢၢ်တသ့လၢၤ စီၤဒၤဝံးဘၣ်ကွၢ်ဆၢၣ်မဲာ် 7 နံၣ် 7 နံၣ်လၢတၢ်ဖှူအီၤဝံၤအလီၢ်ခံန့ၣ် ဖဲန့ၣ်ပကထံၣ်ဘၣ်လၢလီၢ်ခံစီၤၡမူၤအ့လးလၢအဖှူအီၤလီၤသံလံ. စီၤၡမူၤအ့လးဖှူအီၤမ့ၢ်သံဒ်ပိာ်ဆိတၢ်မနုၤလၢာ်န့ၣ် စီၤပၤစီၤစီလူးအီၤတသံလံဘၣ်. အဃိသတး တဘျီဘျီဝဲလၢအဖှူအီၤသံအဝဲ စီၤပၤစီၤစီလူးအီၤတသံလံဘၣ်. အဝဲစ့ၢ်ကီး ဘၣ်ဃ့ၢ်အတဆံးလီၤ ကစၢ်ယွၤနတၢ်ဖှူခါဒ်လဲၣ်. စီၤတနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢယွၤဖှူအီၤလၢခရံာ် ဒ်လဲၣ် ပတၢ်အိၣ်မူတလီၤဆီ လီၤဆီကဘၣ်လီၤဆီဆၢထၢၣ်ကျၢၤကျၢၤ ကစၢ်ယွၤကမၤတၢ်ထူၣ်ဖျဲးလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိပကထံၣ်ဘၣ်ဒၣ် ဖဲပကထံၣ်ဘၣ်ဒၣ် ဖဲ 2 ၡမူၤအ့လးအဆၢဒိၣ် 2 အဆၢဖိ 4 2 ၡမူၤအ့လးအဆၢဒိၣ် 2 အဆၢဖိ 4 ဖဲန့ၣ်စီၤၡမူၤအ့လးသံလံ, စီၤပၤစီၤစီလူးသံ 7 နံၣ်မး ပကထံၣ်ဘၣ်ဒၣ် ကစၢ်ယွၤအတၢ်တိာ်လၢစီၤပၤစီၤဒၤဝံး ဟဲလၢဒီးပှဲၤဒီး မတၤဟဲက့ၤဖှူကဒီး စီၤဒၤဝံးတၢ်အိၣ်မူယွၤဖှူအီၤသၢဘျီ စီၤၡမူၤအ့လးဖှူအီၤတဘျီ ဖဲပကထံၣ်ဘၣ်ဖဲ 2 မိၤၡ့အဆၢဒိၣ် 2 အဆၢဖိ 4 န့ၣ် တဲဒၣ် ဒီးပှၤယူဒၤပှၤကညီ တၢ်လၢယူဒၤခီဖျိန့ၣ်မ့ၢ် praise ပှၤလၢအတၢ်အိၣ်မူအိၣ်ဒီးတၢ်စံးထီၣ်ပတြၢၤန့ၣ် ကစၢ်ယွၤပာ်ထီၣ်ထီထီဘိလီၤ. အဃိသတးန့ၣ် ပှၤယူဒၤသ့ၣ်တဖၣ် တဲဒၣ်ဒ်လဲၣ် စီၤစီလူးသံ နဘၣ်ဟဲကဲစီၤပၤန့ၣ်လီၤ. ပကထံၣ်ဘၣ်စီၤ 2 ၡမူၤအ့လးအဆၢဒိၣ် 2 အဆၢဖိ 7 န့ၣ်တဲလဲၣ် ဒီးခဲကနံၣ်အံၤ မ်သုစုဆူၣ်ထီၣ် ဒီးသုသးအိၣ်ခူတလ့ၢ်တဂ့ၤ. အဂ့ၢ်ဒ်အံၤ, သုကစၢ်စီၤစီလူးသံလံ, ဒီးယူဒၤပှၤဟံၣ်ဖိဖှူယၤလၢစီၤပၤလၢအဖီခိၣ်လံ. သၢဘျီတဘျီမး အဝဲဒၣ်ကဲထီၣ်က့ၤဝဲဒၣ်စီၤပၤ ဒ်ကစၢ်ယွၤဒီးတၢ်တိာ်လၢအဝဲဒၣ်အဖီခိၣ်အသိးန့ၣ်လီၤ. အဃိန့ၣ် တနံၤအံၤပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် သးဟးဂီၤဒံးတဂ့ၤ. သးဟးဂီၤဒံးတဂ့ၤ ပာ်တၢ်ဂၢၢ်ဂၢၢ်ကျၢၤကျၢၤ အဂ့ၢ်ဒ်လဲၣ် လံာ်စီဆှံလၢပမၤလိအတၢ်ဂ့ၢ်တၢတဘီန့ၣ် တမ့ၢ်ဘၣ်သုဘၣ်တၢ်လ့ပစီလၢတဘၣ်ဒံးပှၤကညီဘၣ် အခီပညီဘၣ်ဘူးဝဲလံ. ကစၢ်ယွၤလဲၤခီဖျိဘူးဝဲလံ. အဃိသတးန့ၣ် ပာ်ဂၢၢ်ပာ်ကျၢၤ ပာ်ပသးကျၢၤကျၢၤ လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်. အဃိသတးန့ၣ် ပကထံၣ်ဘၣ်ဒၣ် ဖဲဒ် 1 ကရံၣ်သူး အဆၢဒိၣ် 10 ပာ်ဖျါဝဲဒၣ်အသိးန့ၣ် ပကထံၣ်ဘၣ်တၢ်မနုၤသ့ၣ်တဖၣ် လၢတဲဝဲဒၣ်ဖဲန့ၣ် တၢ်လ့ပစီတၢ်မနုၤသ့ၣ်တဖၣ်အိၣ်လဲၣ်. ပကထံၣ်ဘၣ်ဝဲဒၣ်ဖဲ 1 ကရံၣ်သူး ပကထံၣ်ဘၣ် 1 ကရံၣ်သူး အဆၢဒိၣ် 10 အဆၢဖိ 12 န့ၣ် ကစၢ်ယွၤအကလုၢ်ကထါပာ်ဖျါဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးအသုတလီၤဃံၤတဂ့ၤဒီး မ်အပလီၢ်သးတက့ၢ်. တနံၤအံၤပလီၢ်နသး လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ နတၢ်ဂၢၢ်တၢ်ကျၢၤအံၤ သုတလီၤဃံၤတဂ့ၤ. ဒ်န့ၣ်အသိး ပမ့ၢ်ကွၢ်ဝဲဒၣ်ဖဲကလၤတံ အဆၢဒိၣ် 6, ကလၤတံ အဆၢဒိၣ် 6 အဆၢဖိ 1 န့ၣ် တနံၤညါအံၤ စီၤပီလူးသိၣ်လိပဝဲသ့ၣ်တဖၣ် ဘၣ်ဃးဒီးလံာ်စီဆှံဆၢဒ်လဲၣ်န့ၣ် ပကထံၣ်ဘၣ်ဒၣ်ဖဲ လံာ်ကလၤတံ အဆၢဒိၣ် 6 အဆၢဖိ 1 န့ၣ် တဲဒၣ်ဒ်လဲၣ်, ဒီပုၢ်ဝဲၢ်သ့ၣ်ဧၢ, ပှၤကညီတဂၤဂၤမ့ၢ်ဘၣ်တၢ်ချုးန့ၢ်အီၤလၢတၢ်လီၤကမၣ်တမံၤမံၤဒီး, သုဝဲလၢအဘၣ်ဃးဒီးသးန့ၣ်, တနံၤညါအံၤတတဲနီၢ်ခိဘၣ် သုဝဲလၢအဘၣ်ဃးဒီးသး ခီဖျိပှၤစူၢ်က့ၤနာ်က့ၤတၢ်လၢယွၤအဖိအီၤကိးဂၤဒဲး လၢနီၢ်သးန့ၣ် ဝံဆၢထၢၣ်က့ၤအီၤအိၣ်ဒီးသုသူၣ်စူၤသးစူၤ ဝံဆၢထၢၣ်က့ၤ တနံၤညါအံၤ ဟ့ၣ်ဂံၢ်ဟ့ၣ်ဘါက့ၤ ပာ်ဖှိၣ်ထီၣ်က့ၤပသး ဘါထုကဖၣ်က့ၤ ပှၤကိးဂၤဒဲးဘၣ်ကွၢ်ဆၢၣ်မဲာ်ဒီးတၢ်အံၤလီၤ. ဒီပုၢ်ဝဲၢ် ပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တနံၤညါခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိ ပကဘၣ်ဘူၣ်ထီၣ်ဒီးကစၢ်ယွၤန့ၣ်လီၤ. ဝံဆၢထၢၣ်က့ၤလီၤ ပသးလၢတၢ်မၤသကိးတၢ် ဒ်သိးပသုတဘၣ်တၢ်လ့ပစီဒီးပနီၢ်ကစၢ်ဒၣ်ဝဲ ပသုတလီၤဃံၤတဂ့ၤ. အမ့ၢ်တၢ်တခါလၢအရ့ဒိၣ်ဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဒၣ်ဖဲ တၢ်အဒိအတဲာ်လၢပဝဲသ့ၣ်တဖၣ် ပကဘၣ်ကဲဝဲဒၣ်န့ၣ် 1 ကရံၣ်သူး အဆၢ 10 န့ၣ်တဲလၢ ပကဘၣ်ကဲတၢ်အဒိအတဲာ် ဒ်သိးပသုတသးကွံတၢ်အၢတၢ်သီ ဒီးအဝဲသ့ၣ်သးကွံတၢ်အသိးတဂ့ၤ. တနံၤညါအံၤ ပှၤစူၢ်က့ၤနာ်က့ၤယွၤဒီးပှၤတခီဘီမ့ၢ်တၢ်လီၤဆီ အဃိသတးန့ၣ် တၢ်လၢတဘၣ်ကစၢ်ယွၤသး လံာ်စီဆှံလီၢ်လံၤပူၤ တၢ်ဂ့ၢ်တနီၤတမ့ၢ်လၢပဘၣ်မူထွဲဘၣ်နီၤ လံာ်စီဆှံအလီၢ်လံၤပူၤတၢ်ဂ့ၢ်တနီၤ တမ့ၢ်လၢပဘၣ်မူထွဲဘၣ်, မ့ၢ်လၢပဘၣ်ဟးဆှဲး, မ့ၢ်လၢပဘၣ်ဟးဆှဲး. အဃိသတးန့ၣ် စီၤပီလူးက့ၤပာ်ဖျါ လံာ်စီဆှံကိးခါဒဲးတမ့ၢ်နဘၣ်မူထွဲဘၣ်နီၤ, လၢနကဘၣ်ဟးဆှဲးအီၤအိၣ်ဝဲဒၣ်န့ၣ်လီၤ. တၢ, ပကကွၢ်ဖဲ 1 ကရံၣ်သူး အဆၢ 10 အဆၢဖိ 7 န့ၣ်တဲလဲၣ်, ဒီးသုတကဲထီၣ်ပှၤဘါတၢ်ဂီၤဒ်အဝဲသ့ၣ်တဂ့ၤ, တၢ်လ့ပစီ သုတကဲထီၣ်ပှၤဘါတၢ်ဂီၤတဂ့ၤ. လံာ်စီဆှံပှၤဘါတၢ်ဂီၤအဲၣ်ဒိးတဲဒၣ်တၢ်မနုၤလဲၣ်. ပှၤအံၣ်စရ့လးဖိသ့ၣ်တဖၣ်ဖဲ စီၤမိၤၡ့လဲၤထီၣ်လၢကစၢၢ်ဒီခိၣ်န့ၣ် တဲဒၣ် ပှၤလၢအဆှၢပှၤလၢအဲၤကူပတူး စီၤမိၤၡ့ဒုးဟါမၢ်လံ. အဃိသတးစီၤအၤဟရိၣ် တ့န့ၢ်ပှၤကစၢ် လၢအဆှၢပှၤလၢအဲၤကူပတူးဒီးကဆှၢပှၤ, အဝဲသ့ၣ်ကတဲကစၢ်လၢကဆှၢပှၤဆူညါဒ်တဲဘၣ်လီၤ, ကစၢ်လၢအထုးထီၣ်ပှၤလၢအဲၤကူပတူးတ့န့ၢ်ပှၤ. အဃိန့ၣ်တနံၤညါအံၤတၢ်လၢ တၢ်ဘါတၢ်ဂီၤတၢ်ဖီၣ်န့ၣ် တနံၤညါအံၤမ့ၢ်ဒၣ်တၢ်မနုၤလဲၣ်န့ၣ် တၢ်လၢပပာ်ဒိၣ်အီၤအါန့ၢ်ဒံးတၢ်လၢကစၢ်ယွၤအတၢ်ကတိၤမံဒိၣ်ဘၢပှၤလံန့ၣ် သ့ၣ်ညါတနံၤညါအံၤ နမ့ၢ်ပှၤလၢအပာ်ဒိၣ်တၢ်တခါန့ၣ်အါန့ၢ်ကစၢ်ယွၤလံ. တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်န့ၣ်လီၤ. ပဘၣ်ပာ်ကဲကစၢ်ယွၤအတၢ်ကတိၤအါန့ၢ်ဒံး တနံၤညါအံၤ တၢ်ကတိၤလၢအဂုၤအဂၤသ့ၣ်တဖၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဒၣ်ဖဲ ကစၢ်အကလုၢ်ကထါအတီၤတဲဝဲဒၣ်န့ၣ်လဲၣ်, မ်သုတကဲထီၣ်ပှၤဘါတၢ်ဂီၤတၢ်ဖီၣ် အခီပညီန့ၣ် တၢ် materialism. တနံၤညါအံၤ ပမ့ၢ်အဲၣ်ဟီၣ်ခိၣ်န့ၣ် ဟီၣ်ခိၣ်ကဒိၣ်န့ၢ်ကစၢ်ယွၤလီၤ. ပမ့ၢ်အဲၣ်တၢ်ထူးတၢ်တီၤန့ၣ် တၢ်ထူးတၢ်တီၤဒိၣ်, တၢ်လံာ်စီဆှံဖဲပှၤတၢ်ထူးတၢ်တီၤအိၣ်ဝဲအလီၢ်န့ၣ် အသးအိၣ်ဝဲဒၣ်ဖဲန့ၣ်န့ၣ်လီၤ. တၢ်ဂ့ၢ်ခံခါတခါလၢတဲဝဲဒၣ် ဖဲပကထံၣ်ဘၣ်ဖဲ 10 ဆၢဖိ 8 န့ၣ်ဒီး သုတမၤကမၣ်မုၣ်ကမၣ်ခွါဒ်အဝဲသ့ၣ်တနီၤနီၤမၤကမၣ်မုၣ်ကမၣ်ခွါအသိး လၢနီၢ်သးအတီၤ မ်နသုတလီၤတဲာ်တဂ့ၤ. ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤအဃိ ပှၤအံၣ်စရ့လးဖိသ့ၣ်တဖၣ် ဂဲၤကလံၣ်ပာ်ကဝဲၤဝဲဒၣ်လၢကစၢ်ယွၤ လၢတဲဝဲမဲာ်ညါဖိ ယွၤမၤသံအီၤအဂၤ 3000. အဃိသတးန့ၣ် လံာ်စီဆှံ ဒုးနၢ်ပၢၢ်ပှၤ လၢတနံၤညါအံၤ သုတမၤကမၣ်မုၣ်ကမၣ်ခွါတဂ့ၤ. တနံၤညါအံၤ ပကထံၣ်ဘၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် ဘၣ်ဃးဒီးတၢ်ဂ့ၢ်တခါအံၤအါထီၣ်ဝဲဒၣ်, ဒီးပထံၣ်ဘၣ်လၢတၢ်ဂ့ၢ်သ့ၣ်တဖၣ်အံၤ ပှၤတပာ်အီၤလၢတၢ်နီတမံၤလၢၤဘၣ်. တနံၤညါအံၤ စဒိၣ်ဒီးအတၢ်ကမၣ်, စဒိၣ်ဒီးကမိရၤအတၢ်ကမၣ်ခဲလၢာ်ကျါန့ၣ် ပထံၣ်ဘၣ်ဒၣ်တၢ်ကမၣ်တခါအံၤ လၢမုၣ်ကဒဲကဒဲ ခွါကဒဲကဒဲ တၢ်ဆါလၢကိးလၢ sodomy, AIDS န့ၣ် ဟဲစးပၢၢ်ဝဲဒၣ်ဖဲန့ၣ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤတြီဝဲဒၣ် တၢ်မၤကမၣ်မုၣ်ကမၣ်ခွါ လၢလံာ်စီဆှံပူၤပာ်ဖျါဒၣ် နီၢ်သးအတီၤ သုတလီၤမၢ်တဂ့ၤန့ၣ်လီၤ. အဃိသတးန့ၣ် ဒ်သိးပသုတလီၤဃံၤ လၢတၢ်လ့ပစီတခါအံၤအပူၤန့ၣ် ပာ်သူၣ်ပာ်သးန့ၣ်တက့ၢ်. တကးဒံးဘၣ် 1 ကရံၣ်သူး အဆၢဒိၣ် 10 အဆၢဖိ 9 န့ၣ် သုတလ့ပစီခရံာ် ဒ်အဝဲသ့ၣ်တနီၤနီၤအသိးတဂ့ၤ. ပကထံၣ်ဘၣ်ဒၣ်ဖဲပှၤအံၣ်စရ့လးဖိသ့ၣ်တဖၣ် လဲၤတၢ်ဒီးပှၤ စီၤမိၤၡ့ဆှၢန့ၣ် အဝဲသ့ၣ်တဖၣ် ပာ်ဒ့ၣ်ပာ်ကမၣ်ကစၢ်ယွၤလၢတၢ်ဂ့ၢ်အါမံၤဖဲန့ၣ်ဒီးန့ၣ် ပကထံၣ်ဘၣ်လၢကစၢ်ယွၤပျၢ်လီၤဒၣ်ဂုၢ်စှၤသ့ၣ်တဖၣ်အတၢ်ဟဲအံၣ်အီၤဒီး ဖဲန့ၣ်န့ၣ် ပကထံၣ်ဘၣ်ဒၣ် အဝဲသ့ၣ်တဖၣ်ဂုၢ်စှၤအံၣ်အီၤမး ဖဲန့ၣ်ဘၣ်က့ၤကွၢ်ထီၣ်က့ၤ ဂုၢ်တဘိလၢစီၤမိၤၡ့တ့န့ၢ်အီၤ. အဃိသတးအဝဲသ့ၣ်တဖၣ် လ့ပစီဘၣ်ကစၢ်ယွၤ. တနံၤအံၤတၢ်လ့ပစီကစၢ်ယွၤ မ့ၢ်တၢ်တခါလၢတဘၣ်ကစၢ်ယွၤအသးဘၣ်န့ၣ်လီၤ. 10 ပကထံၣ်ဘၣ် 10 ဆၢဖိ 10 န့ၣ် ဒီးသုတကဒူးကဒ့ၣ်တၢ်ဒ်အဝဲသ့ၣ်တနီၤနီၤတဂ့ၤ. ဒီးတၢ်မၤဟးဂီၤကမၤဟးဂီၤဘၣ်ဖုးသုန့ၣ်လီၤ. အဃိသတးန့ၣ် တနံၤအံၤတၢ်ကဒူးကဒ့ၣ် မ့ၢ်စ့ၢ်ကီးတၢ်တခါ လၢကစၢ်ယွၤတြီအီၤ လၢပထံၣ်ဘၣ်ဒၣ်လၢ 1 ကရံၣ်သူး အဆၢ 10 တၢ်လ့ပစီသ့ၣ်တဖၣ်အံၤ ပှၤအံၣ်စရ့လးဖိသ့ၣ်တဖၣ် လီၤဃံၤအဃိသုသ့ၣ်ညါ တ တဘၣ်ဘါတၢ်ဂီၤတၢ်ဖီၣ်တဂ့ၤ, တဘၣ်လ့ပစီယွၤကစၢ်, တဘၣ်မၤကမၣ်မုၣ်မၤခွါတဂ့ၤ, ဒ်န့ၣ်အသိး သုတလ့ပစီကစၢ်ယွၤတဂ့ၤန့ၣ် တၢ်ဂ့ၢ်သ့ၣ်တဖၣ် သုမိၢ်သုပၢ်မၤဒီးလီၢ်ခံအဃိတဘၣ်မၤတဂ့ၤ. လၢတၢ်သ့ၣ်တဖၣ်အံၤအဖီခိၣ်န့ၣ် ဂဲၤဆၢထၢၣ်ကျၢၤကျၢၤန့ၣ်တက့ၢ်န့ၣ် ပထံၣ်ဘၣ်ဒၣ် လံာ်စီဆှံပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ကစၢ်ယွၤအိၣ်ဒီးတၢ်အၢၣ်လီၤလၢပှၤလၢအသန့ၤသးလၢအီၤန့ၣ်လီၤ. ကစၢ်ယွၤတ့ၢ်နၤ license လၢနကဘၣ်လ့ပစီဘၣ်. အဃိသတးန့ၣ် တနံၤညါအံၤ special license လၢနကဘၣ်လ့ပစီကစၢ်ယွၤန့ၣ်တအိၣ်ဘၣ်. ပှၤလ့ပစီကစၢ်ယွၤန့ၣ် အိၣ်ဒၣ်မုၣ်ကီၤလံၢ်တဂၤလီၤ. ကစၢ်ယွၤတဲဟးထီၣ်. အဃိတနံၤအံၤကစၢ်ယွၤတသးလီတၢ်လ့ပစီအီၤဘၣ်, မ့ၢ်တခီဘၣ်ဃးလၢတၢ်ပိာ်အဝဲဒၣ်အခံန့ၣ်လီၤ. အဃိသတးန့ၣ် မ့ၢ်တၢ်တခါလၢလံာ်စီဆှံ သိၣ်လိစ့ၢ်ကီးပဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ် တုၤလၢပတဲတၢ်လ့ပစီန့ၣ်အိၣ်ဝဲမနုၤလဲၣ်. တၢ်လ့ပစီလၢအတဘၣ်ဒံးပှၤန့ၣ် အဃိသတးတၢ်လ့ပစီန့ၣ် တၢ်လ့ပစီန့ၣ်အိၣ်သၢမံၤ. တၢတခါန့ၣ်မ့ၢ်ဒၣ် internal enemy, တၢ်လ့ပစီလၢအိၣ်လၢပပူၤ. ခံခါတခါ external, တၢ်လ့ပစီလၢဟဲလၢတၢ်ချၢ. သၢခါတခါလၢတၢ်မနုၤလဲၣ် informal enemy လၢအဘၣ်ဃးဒီးတၢ်အၢတၢ်သီန့ၣ်လီၤ. အဃိန့ၣ် တၢ်လ့ပစီလၢအဘၣ်ဃးဒီး internal enemy န့ၣ် မ့ၢ်ဒၣ် နီၢ်ခိအတၢ်ထုးန့ၢ်တခီပညီ တၢ်မုာ်ဖံးမုာ်ညၣ်သ့ၣ်တဖၣ်အံၤန့ၣ်လီၤ. ပကွၢ်ဖဲကလၤတံအဆၢဒိၣ် 5, လံာ်ကလၤတံအဆၢဒိၣ် 5 အဆၢဖိ 16 န့ၣ် သိၣ်လိစ့ၢ်ကီး ပဝဲသ့ၣ်တဖၣ်ဘၣ်ဃးဒီးလံာ်စီဆှံတဆၢအံၤ လၢပဝဲသ့ၣ်တဖၣ်ပကဟံးန့ၢ် ဒီးမၤလိသကိးအီၤန့ၣ်လီၤ. ကလၤတံ ပကထံၣ်ဘၣ်ဒၣ် ဖဲတဲဝဲဒၣ် ကလၤတံ အဆၢဒိၣ် 5, ကလၤတံ အဆၢဒိၣ် 5 အဆၢဖိ 16 န့ၣ် တဲဝဲဒၣ်ဒ်လဲၣ်န့ၣ် ပကထံၣ် လံာ်စီဆှံတဲဝဲဒၣ်ဒ်အံၤ, ဘၣ်ဆၣ်ဒီးယစံးယဲၢ် လဲၤတၢ်လၢသးအပူၤတက့ၢ်, ဒီးသုညၣ်သးကွံတၢ်န့ၣ် သုတမၤလၢထီၣ်ပှဲၤထီၣ်တဂ့ၤ. တၢ်လၢကစၢ်ယွၤန့ၣ်ဟ့ၣ်လီၤပှၤစ့ၣ်သ့ၣ်တဖၣ် အခီပညီန့ၣ် တၢ်ဆါန့ၣ်ပသ့ၣ်ညါ, တၢ်သၣ်ဝံၤပသးပသ့ၣ်ညါ, ပဝဲသ့ၣ်တဖၣ် feeling န့ၣ်ပပျၢၤဘၣ်. တၢ်လၢစ့ၣ်သ့ၣ်တဖၣ်န့ၣ် ကစၢ်ယွၤတ့လီၤလၢတၢ်ဂ့ၤအဂီၢ်န့ၣ်လီၤ. အခီပညီန့ၣ် နဟၢဖၢသၣ်ဝံၤနသ့ၣ်ညါအဃိ gastric တအိၣ်နၤဘၣ်န့ၣ်, ဘၣ်ဆၣ်နမ့ၢ်အီၣ်တၢ် အီၣ်လုၢ်ကိလုၢ်ကပၤဒ်တၢ်ဆါကအိၣ်နၤန့ၣ်, အဃိသတးန့ၣ် တနံၤတၢ်လၢကစၢ်ယွၤဟ့ၣ်လီၤပှၤစ့ၣ်သ့ၣ်တဖၣ်လၢပကသ့ၣ်ညါတၢ်န့ၣ်မ့ၢ်ဒၣ်လၢတၢ်ဂ့ၤအဂီၢ်လီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ဒုၣ်ဒါတခါအံၤ ပဝဲသ့ၣ်တဖၣ် ပမၤအီၤအါတက့ၢ်တနၢၤဘၣ် လၢနီၢ်ခိအဂီၢ် နီၢ်ခိအဂီၢ် နီၢ်ခိအဂီၢ် ပဝဲသ့ၣ်တဖၣ်ပမၤဝဲဒၣ်န့ၣ်လီၤ. ခံခါတခါလၢမ့ၢ်ဒၣ် external enemy လၢအမ့ၢ်ဒၣ် တၢ်လၢအမ့ၢ်ဝဲဒၣ်ဘၣ်ဃးဒီးဟီၣ်ခိၣ်, လၢအမ့ၢ် internal လၢအမ့ၢ်ဒၣ်နီၢ်သး, internal လၢအမ့ၢ်ဒၣ်နီၢ်သး, external လၢအမ့ၢ်ဒၣ် နီၢ်ခိလၢအမ့ၢ်ဒၣ်ဟီၣ်ခိၣ်. တနံၤအံၤဟီၣ်ခိၣ်မၤပှၤပလီၢ်ဃံးထီဘိလီၤ. ပကွၢ်တၢ်လၢန့ၣ်ဒီးပသးလီၤ. အဃိသတးအံၤသ့ၣ်နီၣ်ဒီးဖုမုၢ်လၢာ် ဖဲတၢ်လဲၤလၢအမဲရကၤအခါန့ၣ် တၢ်ကွၢ်ကါတခိၣ်ဒီးသးသးလီၤ, ခံခိၣ်ဒီးသးသးလီၤ. ဘၣ်ဆၣ်ဖဲသးထီၣ်ဒၣ်တၢၣ်ထီၣ်တချီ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 တုၤလၢတၢ်ဖီခိၣ် သးကးကွၢ်ဖိတခိၣ်တခိၣ်ဖျါဆံးဆံးဖိဖဲ ကစၢ်ယွၤဧၢ တသးလီၤလၢၤဘၣ်. အဃိသတးတနံၤအံၤ ပဝဲပတၢ်အိၣ်မူမ့ၢ်ထီထီၣ်ထီထီၣ် ဒီးကစၢ်ယွၤန့ၣ် တနံၤအံၤ ဘၣ်ဃးဒီး တၢ်လၢအဘၣ်ဃးဒီး external လၢအမ့ၢ်ဒၣ်ဟီၣ်ခိၣ်လၢအမ့ၢ်တၢ်လၢခိအဒုၣ်ဒါအံၤန့ၣ် ပမၤအီၤနဲၣ်န့ၣ်လီၤ. လၢခံတခါဒ်မ့ၢ်ဒၣ် infernal လၢအဘၣ်ဃးဒီးတၢ်အၢတၢ်သီအဃိ ပမ့ၢ်ကွၢ်ဒၣ်ဖဲမးသဲအဆၢဒိၣ် 4 န့ၣ် ကစၢ်ယွၤကိးဒၣ်မုၣ်ကီၤလံၢ်လၢမ့ၢ်ဒၣ် ပှၤလ့ပစီတၢ်န့ၣ်လီၤ. လၢပမ့ၢ်ကွၢ်ဖဲမးသဲအဆၢဒိၣ် 4 ဖဲန့ၣ် ပကထံၣ်ဒၣ် ဒီးကစၢ်ခရံာ်ဒုၣ်တၢ်အိၣ်ဒီးပှၤလ့ပစီတၢ်တဂၤ, အဃိသတးတၢ်လၢမုၣ်ကီၤလံၢ်န့ၣ် အဝဲဒၣ်မ့ၢ်ပှၤတဂၤလၢအလ့ပစီတၢ်, ဒီးမ့ၢ်ပှၤတဂၤလၢအလွဲန့ၢ်ကွဲန့ၢ်တၢ်န့ၣ်လီၤ. ယိၤဟၣ်အဆၢဒိၣ် 8 အဆၢဖိ 44 စ့ၢ်ကီး ပကထံၣ်ဘၣ်ဝဲဒၣ် ယိၤဟၣ်အဆၢဒိၣ် 8 ပကထံၣ်ဘၣ်စ့ၢ်ကီးလၢလံာ်စီဆှံပူၤ လံာ်ယိၤဟၣ်အဆၢဒိၣ် 8 အဆၢဖိ 44 ဖဲန့ၣ် တဲဝဲဒၣ်ဒ်လဲၣ်, ပကထံၣ်ဘၣ်ဒၣ်ကစၢ်ခရံာ်ဒိလီၤဒၣ် လၢမုၣ်ကီၤလံၢ်န့ၣ် ဒိလီၤဒၣ်ဒ်လဲၣ် ပကထံၣ်ဘၣ်ဒၣ်ဖဲစ့ၢ်ကီးန့ၣ်လီၤ. တဲဒၣ်ဒ်လဲၣ်, ဒီးသုဝဲသ့ၣ်အံၤ သုဘၣ်ဃးဒီးသုပၢ်မုၣ်ကီၤလံၢ်, ဒီးဖဲဒၣ်သုပၢ်အသးန့ၣ် တၢ်မိၣ်မၤဘၣ်သုသးလီၤ. အဝဲန့ၣ်လၢသီလံၤလံၤမ့ၢ်ပှၤလၢအမၤသံပှၤကညီတဆၢထၢၣ်ဘၣ်လၢတၢ်မ့ၢ်တၢ်တီပူၤဘၣ်. အဂ့ၢ်ဒ်အံၤ, တၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. တုၤအကတိၤတၢ်ကဘျံးကဘျၣ်ဒီး မ့ၢ်အကတိၤတၢ်လၢအတၢ်ဒၣ်ဝဲလီၤ. အဂ့ၢ်ဒ်အံၤ, မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးမ့ၢ်တၢ်ကတိၤကဘျံးကဘျၣ်အပၢ်လီၤ. မုၣ်ကီၤလံၢ် လၢအမ့ၢ်ဒၣ် infernal လၢအဘၣ်ဃးဒီး တၢ်လ့ပစီဝဲဒၣ်သၢခါ လၢအမ့ၢ်ဒၣ် နီၢ်ခိ နီၢ်သး internal, တၢ်လ့ပစီ external လၢနီၢ်ခိဟီၣ်ခိၣ်တဖၣ်, တၢခါတခါလၢအမ့ၢ်ဒၣ် တၢ်လ့ပစီလၢဘၣ်ဃးဒီး မုၣ်ကီၤလံၢ် တၢ်လ့ပစီအိၣ်သၢခါလီၤ. အဃိသတးတၢ်လ့ပစီအါန့ၢ်လဲၣ် တအိၣ်လၢၤဘၣ်. အဃိပကထံၣ်ဘၣ်ကစၢ်ယွၤတဲဒၣ်တၢ်လၢ သုတူၢ်တန့ၢ်ဘၣ်သးတဟ့ၣ်ဘၣ်သုဘၣ်န့ၣ် မ့ၢ်ဒၣ်တၢ်လၢတဘၣ်ဘူးပှၤနီတဘျီတမ့ၢ်ဘၣ်. မ့ၢ်တၢ်တခါလၢ ကစၢ်ယွၤပျၢ်န့ၢ်ပှၤဒိၣ်တဲာ်ခဲလၢာ်ခဲဆ့ လၢပဂဲၤဆၢထၢၣ်အံၤလၢအဝဲဒၣ်အပူၤသ့ဝဲဒၣ်န့ၣ်လီၤ. အဃိမုၢ်ဂၤအံၤတၢ်ဂ့ၢ်တၢတခါအဖီလာ်လၢအမ့ၢ်ဒၣ် တမ့ၢ်ဘၣ်သုဘၣ်တၢ်လ့ပစီလၢတဘၣ်ဒံးဘၣ်ပှၤကညီနီတဂၤဘၣ်. ခံခါတခါ, တၢ်လၢသုတူၢ်တန့ၢ်န့ၣ် ကစၢ်ယွၤတဒုးတူၢ်သုဘၣ်. အအံၤစ့ၢ်ကီး မ့ၢ်တၢ်တခါလၢပဘၣ်ဟံးန့ၢ်တၢ်မၤလိ လၢလံာ်စီဆှံအဆၢသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဒၣ် ကိးဒၣ် constancy of God, ကစၢ်ယွၤလၢအသုးကျဲၤ ကတဲာ်ကတီၤအတၢ်မ့ၢ်တၢ်ဂၢၢ်တၢ်ကျၢၤန့ၣ်လီၤ. အဃိသတးပမ့ၢ်ကွၢ်ဒၣ်ဖဲ စံၣ်တဲၤတဲလီၤတၢ်, စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11 န့ၣ် တဲဒၣ်, ယွၤမၤတၢ်ခဲလၢာ်အိၣ်ဒီးအဃံအလၤလၢအကတီၢ်ဒၣ်ဝဲန့ၣ်လီၤ. အအံၤပနၢ်တပၢၢ်ဘၣ်, 3 အဆၢဖိ 11, ယွၤမၤတၢ်ခဲလၢာ်အိၣ်ဒီးအဃံလၤ လၢအကတီၢ်ဒၣ်ဝဲဒီးပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်ဒီးတၢ်လၢယွၤမၤဝဲခီၣ်ထံးပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်လီၤ. အအံၤမ့ၢ်တၢ်ဂ့ၢ်တခါ လၢလံာ်စီဆှံ ဒုးနၢ်ပၢၢ်ပှၤ တၢ်လၢသုတူၢ်တန့ၢ်ဒ်ကစၢ်ယွၤတဂ့ၤဘၣ်. အဂ့ၢ်ဒ်အံၤ အဝဲကမၤတၢ်အဂ့ၤကတၢၢ်လၢအဖိအလံၤသ့ၣ်တဖၣ်အဂီၢ်န့ၣ်လီၤ. လံာ်ရိမ့ၤအဆၢဒိၣ် 8, ရိမ့ၤအဆၢဒိၣ် 8 အဆၢဖိ 28 စ့ၢ်ကီး, ဒ်ပမ့ၢ်ဒၣ်တၢ်မၤလိကစၢ်အကလုၢ်ကထါအသိးလံာ်စီဆှံ ပဘၣ်ဖးအါအါန့ၣ် ပတဖးအါဒ်တညီဘၣ်. ရိမ့ၤအဆၢဒိၣ် 8 အဆၢဖိ 28 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်ရိမ့ၤအဆၢဒိၣ် 8 အဆၢဖိ 28, ဒီးပသ့ၣ်ညါပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ဘၣ်အသိးတဖၣ်န့ၣ်, တၢ်ခဲလၢာ်မၤအဃုာ်သးလၢတၢ်ဂ့ၤအဂ့ၤလၢအဂီၢ်လီၤ. ကစၢ်ယွၤတမၤအၢဖိလံၤနီတဘျီဘၣ်. အဃိသတးကစၢ်ယွၤစံးဝဲဒ်လဲၣ်, ထိၣ်ပှံၤဖိတဘ့ၣ်လၢ တၢ်ဆါကွံာ်ဒီးတၢ်သ့ၣ်နီၣ်က့ၤအပှ့ၤလံ. တနံၤအံၤသုလၢအမ့ၢ်ယစုတၢ်ဘၣ်တ့လၢအထီသ့ၣ်တဖၣ်အံၤန့ၣ်, သုမ့ၢ်ဃ့တၢ်ဒီး ယတဟ့ၣ်ဘၣ်သုအိၣ်ဝဲဒၣ်တမံၤမံၤဧါ. အမ့ၢ်တၢ်တခါ လၢလံာ်စီဆှံပာ်ဖျါဝဲဒၣ်န့ၣ်လီၤ. လၢဖံလံးပံး ဖံလံးပံးအဆၢဒိၣ် 1 အဆၢဖိ 6 စ့ၢ်ကီးတဲဝဲဒၣ်ဒ်လဲၣ်, ပကထံၣ်ဘၣ်ဒၣ်ဒ်, ယနာ်တၢ်အံၤဒၣ်လဲာ်လၢပှၤလၢအမၤထီၣ်သီတၢ်အဂ့ၤတမံၤလၢသုပူၤတဂၤ ကမၤလၢထီၣ်ပှဲၤထီၣ်ဝဲတုၤလီၤလၢယ့ၣ်ၡူးခရံာ်မုၢ်နံၤန့ၣ်လီၤ. ကစၢ်ယွၤလၢအမၤဂ့ၤနၤလၢမုၢ်တနံၤ လၢအဒုးအိၣ်ထီၣ်သီန့ၣ် ကမၤဝဲတုၤလၢမုၢ်နံၤခံကတၢၢ် လၢကစၢ်ခရံာ်အတၢ်ဟဲက့ၤန့ၣ်လီၤ. အဃိသတးတနံၤအံၤ တဘၣ်တဲဝဲဒၣ် တၢ်လၢသုတူၢ်တန့ၢ်ခီၣ်တကဲန့ၣ် ကစၢ်ယွၤတဟ့ၣ်နၤဘၣ်. အဃိသတးန့ၣ် တနံၤအံၤ မုၣ်ကီၤလံၢ်ဒ်အဝဲဒၣ်အဲၣ်ဒိးမၤသံစီၤယိၤဘးလီၤ. ဘၣ်ဆၣ်ကစၢ်ယွၤတဲအီၤ အသးသမူဒုးပာ်တ့ၢ်, မုၣ်ကီၤလံၢ်လိၣ်စၢ်ကစၢ်ယွၤတဘူၣ်ဘၣ်. အဂ့ၢ်ဒ်လဲၣ် အဝဲဒၣ်ဂ့ၤလိာ်ကစၢ်ယွၤတသ့ဘၣ်. တနံၤညါအံၤနမ့ၢ်တဟ့ၣ်လီၤနသး အဂ့ၤလိာ်ဒီးပဝဲသ့ၣ်တဖၣ်လီၤ. တၢ်လၢနီၢ်အံၤအုန့ၣ် ဘၣ်မနုၤအဃိ ကနၣ်ဘၣ်မုၣ်ကီၤလံၢ်ကလုၢ် လဲၤအိၣ်လၢတၢ်လ့ပစီအခီၣ်ထံးန့ၣ်, တနံၤညါအံၤ နအိၣ်လၢတၢ်လ့ပစီအခီၣ်ထံးန့ၣ် ဘၣ်သ့ၣ်သ့ၣ်, တနံၤညါအံၤနမၤတနၢၤဘၣ်. ဘၣ်ဆၣ်နမ့ၢ်အိၣ်လၢကစၢ်ယွၤအခီၣ်ထံးန့ၣ်, တနံၤညါအံၤတၢ်လ့ပစီသ့ၣ်တဖၣ်အံၤ ကစၢ်ယွၤကမၤန့ၢ်နၤခဲလၢာ်ခဲဆ့န့ၣ်လီၤ. အအံၤမ့ၢ်ဒၣ် တၢ်လၢပတူၢ်တန့ၢ်န့ၣ် ကစၢ်ယွၤတဟ့ၣ်ပှၤဘၣ်. ဒီးသၢခါတခါဒီးကတၢၢ်တခါန့ၣ် တဲဒၣ်တၢ်မနုၤလဲၣ်, လၢကမၤထီၣ်န့ၢ်ကျဲ, ကမၤထီၣ်န့ၢ်ကျဲ ပမ့ၢ်တဲလၢ certainty of escape ကျဲလီၤတံၢ်လီၤဆဲး လၢကစၢ်ယွၤကမၤန့ၢ်ပှၤန့ၣ်လီၤ. အဃိသတးန့ၣ် တၢ်ထူၣ်ဖျဲး, တနံၤအံၤတၢ်ထူၣ်ဖျဲး, ပှၤအံၣ်စရ့လးဖိသ့ၣ်တဖၣ်အိၣ်ဝဲဒၣ်လၢကီၢ်အဲၤကူပတူးအပူၤ အနံၣ် 430 မးကိးထီၣ်ဝဲဒၣ်, ကိးထီၣ်ဝဲဒၣ်ကစၢ်ယွၤ, ဒီးကစၢ်ယွၤမၤထူၣ်ဖျဲးအီၤန့ၣ်လီၤ. အဃိတနံၤအံၤတၢ်လၢတၢ်ထူၣ်ဖျဲးသ့ဝဲဒၣ်လၢကျဲမနုၤလဲၣ်န့ၣ် ပမ့ၢ်ကွၢ်ဒၣ်ဖဲ လံာ် 1 ကရံၣ်သူး အဆၢဖိ 10, အဆၢဖိ 13 န့ၣ် ပာ်ဖျါ 1 ကရံၣ်သူးအခိၣ် 10 အဆၢဖိ 13 ဖဲန့ၣ်န့ၣ် တဲဝဲဒၣ်, လၢတၢ်ကီတၢ်ခဲအပူၤန့ၣ် ကမၤထီၣ်ကျဲလၢသုကပူၤဖျဲးန့ၣ်လီၤ. ယသ့ဘၣ်သူၣ်ဘၣ်သးသရၣ်တဂၤတဲဒၣ် တၢ်လၢတၢ်ထူၣ်ဖျဲးလၢယွၤမၤန့ၢ်နၤကျဲဒိၣ်သၢဘိလီၤ. ဟါ, ယသ့သဘောကျလီၤ. ဟ့ၣ် F သၢဖျၢၣ်, F သၢဖျၢၣ်, F သၢဖျၢၣ်လီၤ. ယၤဒုးကွၢ်မ့ၢ်ကမျီ F နဲလီၤ. ဖဲလီၤယဖးအိၣ်တၢ်တခါအံၤဒၣ်မ့ၢ်စ့ၢ်ကီးလီၤ. တၢ်တခါန့ၣ် faith တၢ်စူၢ်တၢ်နာ်, တၢ်လၢနစူၢ်နနာ်ကစၢ်ယွၤအဃိ ကစၢ်ယွၤကမၤထူၣ်ဖျဲးနၤန့ၣ် 1 ယိၤဟၣ်အဆၢဒိၣ် 5 အဆၢဖိ 3 န့ၣ်တဲဒၣ် လီၤတံၢ်လီၤဆဲးလီၤ. 1 ယိၤဟၣ်အဆၢဒိၣ် 5, 1 ယိၤဟၣ်အဆၢဒိၣ် 5 အဆၢဖိ 3 န့ၣ် တဲပဝဲသ့ၣ်တဖၣ်လီၤတံၢ်လီၤဆဲးလီၤ. အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်အအံၤ, လၢပတိၢ်န့ၢ်တၢ်မၤလိာ်, ဒီးတၢ်မၤလိာ်န့ၣ် တကီတခဲဘၣ်. အဂ့ၢ်ဒ်အံၤ, ကယဲၢ်ပှၤလၢအအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ် မ့ၢ်လၢပတၢ်နာ်လီၤ. တနံၤညါအံၤ တၢ်ထူၣ်ဖျဲးလၢတၢ်ကီတၢ်ခဲဆၢကတီၢ် ကျဲတၢတဘိလၢအမ့ၢ် F တၢတဘျီန့ၣ်မ့ၢ် faith, တ တၢ်စူၢ်တၢ်နာ် ကမ့ၢ်ပှၤလၢနစူၢ်နနာ်ယွၤအဃိ ယွၤဟံးန့ၢ်မူဒါလၢလၢပှဲၤပှဲၤလီၤ. အဃိသတး အပူၤကွံာ်စှၤလါန့ၣ် ယဖးဘၣ်ပှၤတဂၤအမံၤလၢ Johnny, Johnny, အဝဲဒၣ်လဲၤလၢသရိာ်ပူၤဂီၤခီကွီမုၢ်ဂီၤဒီး တဘါထုကဖၣ်လီၤဆီဒၣ်တၢ် ချံလီၤဃီၤဒီးတဲကစၢ်ယွၤ Johnny လီၤ. အဝဲဒၣ်ကွၢ်ထီၣ်တၢ်လၢကစၢ်ယွၤ ယမ့ၢ် Johnny လီၤ. လီၤခံတနံၤ ဟဲကစၢ်ယွၤဧၢ ယမ့ၢ် Johnny လီၤ. က့ၤ တၢ်အိၣ်ဖှိၣ်သရၣ်ဒ်ကွၢ်ဝဲဒၣ်အပျဲၢ်တဂၤဒ်လီၤဆီ တမ့ၢ်အီၤဟဲဘါယွၤတနံၤန့ၣ် ဟဲဒုး introduce လိာ်သးလၢကစၢ်ယွၤ ကစၢ်ယွၤဧၢ ယၤ Johnny လီၤ. က့ၤလဲၤထီၣ်တၢ်မၤ လၢခံအဝဲဒၣ်ဘၣ်ပျီလၢတၢ်လီၢ်သီတတီၤ ဒီးလဲၤအိၣ်လၢတၢ်အိၣ်ဖှိၣ်သရၣ်သီတဂၤအစုပူၤန့ၣ်လီၤ. ဖဲလဲၤတုၤလၢတၢ်သီတဂၤအစုပူၤဒီး တၢ်အိၣ်ဖှိၣ်သရၣ်ခံဂၤအဝဲသ့ၣ်ထံၣ်လိာ်သးတဘျီန့ၣ် ကတိၤသကိးတၢ် လဲၤတုၤလၢမတၤအဂ့ၢ်လဲၣ်. ဟဲ ယပျဲၢ်အမံၤလၢ Johnny အိၣ်တဂၤ လဲၤတုၤလၢ နတၢ်အိၣ်တၢ်ဆိးလီၢ် နမ့ၢ်လဲၤသ့ၣ်ညါ အိ Johnny နၤ ယသ့ၣ်ညါ အဝဲလဲၤတုၤလၢယတၢ်အိၣ်ဖှိၣ်စ့ၢ်ကီးန့ၣ် ဂီၤခီဂီၤခီလဲၤလၢသရိာ်ဒီး လဲၤတဲကစၢ်ယွၤဧၢ ယမ့ၢ် Johnny လီၤ. ဒီးအဝဲဒၣ်လဲၤထီၣ်လၢတၢ်မၤ တယံာ်ဘၣ်ပှၤန့ၣ်သံလီၤ. ဖဲသံဒီးပှၤပာ်လၢတၢ်ဘါယွၤကၠိန့ၣ် ပှၤနၢ်ဟူဝဲဒၣ်ကစၢ်ယွၤအကလုၢ် Johnny ဧၢ, မ့ၢ်ယၤလၢနကစၢ်ခရံာ်န့ၣ်လီၤ. ပှၤကိးဂၤဒဲးနၢ်ဟူန့ၣ်လီၤ. ကစၢ်ယွၤမၤတီကလုၢ်ဒီးပှၤလၢအမၤတီသးဒီးအီၤန့ၣ်လီၤ. အဃိပကထံၣ်ဘၣ်ဖဲဧ့ၤဘြံၤအဆၢဒိၣ် 6 အဆၢဖိ 18 န့ၣ် ကစၢ်ယွၤတမၤကဒံကဒါတၢ်အၢၣ်လီၤအီလီၤလၢပှၤလၢအစူၢ်က့ၤနာ်က့ၤအီၤဒီး ပှၤလၢအအိၣ်လၢအမဲာ်ညါဒီးပှၤလၢအမုၢ်လၢ်တၢ်လၢအီၤန့ၣ် ကစၢ်ယွၤတမၤကဒံကဒါကလုၢ်ကထါနီတဘျီဘၣ်. အဃိန့ၣ်တနံၤအံၤ နတၢ်စူၢ်တၢ်နာ်လၢနစူၢ်နနာ်ယွၤအဃိန့ၣ် ခီဖျိလၢတၢ်စူၢ်တၢ်နာ်ခရံာ်လၢအမၤနၢၤအီၤအဃိ နကမၤနၢၤဃုာ်တၢ်ဒီးအီၤလီၤ. နကထူၣ်ဖျဲးထီၣ်န့ၣ်လီၤ. လၢလံာ်ယိၤဘးအပူၤန့ၣ် ကျဲလၢခ့ယုၢ်ဒၣ်လဲာ်တထံၣ်ဒံး, ထိၣ်ဖိလံၣ်ဖိဒၣ်လဲာ်တထံၣ်ဒံး, ခ့ယုၢ်သ့ၣ်တဖၣ်တယီၢ်, ကျဲတဘိအန့ၣ်မ့ၢ်ယွၤကျဲလီၤ. အဃိသတးဖဲယ့ၣ်ၡူးအဆၢဒိၣ် 8 အဆၢဖိ 21 န့ၣ် စီၤယ့ၣ်ၡူးအဝဲဒၣ်ဖဲကဟဲက့ၤဝဲဒၣ်ဆူဝ့ၢ်ယရူၤၡလ့ၣ် ကဟဲသူၣ်ထီၣ်ဝဲဒၣ် တၢ်လုၢ်ဟံၣ်န့ၣ် အဝဲဒၣ်အးလီၤဝဲဒၣ် အပှၤဂီၢ်မုၢ်သ့ၣ်တဖၣ်ဒီးကျဲလၢအဝဲဒၣ်ကက့ၤဝဲန့ၣ် လၢထံကျိအဟၣ်ဝး, ထံကျိအဟၣ်ဝးန့ၣ် အဝဲဒၣ်ဒွးလၢကိးလၢဘၤဘူၤလိၣ်တတီၤတီၤန့ၣ်လီၤ. အဃိသတးန့ၣ် အဝဲဒၣ် ချံးလီၤကီး ကစၢ်ယွၤဆှၢပှၤလၢကျဲတဘိ လၢနကျဲ, ဖဲန့ၣ်စီၤပၤန့ၣ်နၢ်ဟူဝဲဒၣ်စီၤအံၣ်စရ့လး အတၢ်ဃ့ထုကဖၣ်လီၤန့ၣ် တဲစီၤအံၣ်စရ့လး နကက့ၤတၢ်က့ၤ နကက့ၤသူၣ်ထီၣ်တၢ်တိၢ်လၢပာ်ပှၤ ဖိသၣ်သ့ၣ်တဖၣ်လၢပာ်, အဃိသတးန့ၣ် နကက့ၤတၢ်ခဲအံၤန့ၣ် အိၣ်ပှဲၤဒီးတၢ်ဘၣ်ယိၣ်ဘၣ်ဘီလီၤ. ဝံၤန့ၣ်တဘၣ်က့ၤမံလၢ်ဖးယံၤနီၤ, ယဘၣ်ဆှၢလီၤနၤသုးဖိသ့ၣ်တဖၣ်လၢကကၤနၤ လၢကလဲၤဧါ. မၤကဲတနံၤ ပသရၣ်ဒိၣ်တဂၤလၢဆၣ်မုၢ်ပၢၤ ဖဲပဘါထုကဖၣ်တၢ်ထုကဖၣ်တဲာ်နံၤတၢ် ပဘါထုကဖၣ်တဲာ်နၤဝဲတသ့လၢၤန့ၣ်က့ၤ, တၢ်နၣ်ရံၣ် 10 ဒီးပှၤဘၣ် martial law တုၤလၢဂီၤခီ 7 နၣ်ရံၣ်စိၤ ပမၤတၢ်ထုကဖၣ်တဲာ်နံၤ, ဒီးယခီၣ်တၢ်ထုကဖၣ်ဘၣ်ဖဲ 11 နၣ်ရံၣ်ခါ ယထံၣ်အ line ဟဲကပီၤထီၣ်ဟဲ, သရၣ်ဒိၣ်လၢကစီၣ်ခိၣ်နၢ်န့ၣ် န line မံဒၣ်လီၤ တဲအံၤ မံလီၤက့ၤလီၤ သရၣ်ဃ့ၢ်ကတၢၢ်လီၤက့ၤ နဃ့ၢ်အါထီၣ်ဒ်လဲၣ်. တဲဝဲဒၣ် ဒုၣ်ဒါသ့ၣ်တဖၣ်ဟဲယီၢ်ဝဲဒၣ်ဘုဟးဂီၤတလီၢ်လံ အဃိသတးပှၤခးအီၤန့ၣ်လီၤ. တၢ်ဒုးကဲထီၣ်သးလၢသကိးပူၤ ခဲပဘၣ်အိၣ်ကွၢ်ဆိပသကိးလၢမၤဘျုးလီၤ ပျဲယၤနါကွၢ် တဲမၤဘျုးယကွၢ်သ့ဧါ. ဆိုတော့ တနံၤညါပဘၣ်ဘါထုကဖၣ်လၢပပှၤကလုာ်လၢအိၣ်လၢကစၢၢ်ကလိကျါသ့ၣ်တဖၣ်အဂီၢ် တဲသုးမုၢ်ဟဲထီၣ်အဂၤ 200 ဒီးအမၤဟးဂီၤတၢ်ဘုသ့ၣ်တဖၣ် ပဘုဘုသ့ၣ်တဖၣ် ပက့ၤကွၢ်တဘူၣ်ဘၣ်. အဃိသတးတနံၤညါသုးဖိဒ်မ့ၢ်ပှၤသ့ၣ်တဖၣ်လၢ အလဲၤတၢ်ဒီးနၤဒ်ဂ့ၤ, ဘၣ်ဆၣ်တနံၤညါသုးဖိတနီၤနီၤလီၤပျံၤ အဃိပကထံၣ်ဘၣ်ဝဲဒၣ် စီၤယ့ၣ်ၡူးတဲဒၣ် ကစၢ်ဧၢ ယမဲာ်ဆှးဒိၣ်မး လၢယဃ့ကျဲတဘိလၢကစၢ်ယွၤကဆှၢယၤဝံၤန့ၣ် သုးဖိသ့ၣ်တဖၣ် ကလဲၤတၢ်ဒီးကဆှၢန့ၣ် ယမဲာ်ဆှး ယတဲဒီးတမၢစၢ် ယမၢကစၢ်ယွၤဆှၢယၤန့ၣ်လီၤ. က့ၤတုၤကိးဂၤဒဲး တဆါနီတဂၤ. အဃိသတးပှၤအံၣ်စရ့လးအိၣ်လၢကစၢ်ယွၤဆှၢအနံၣ် 40 တဘျီ အနံၣ် 40 တဘျီ ခဲလၢာ်ခဲဆ့အနံၣ် 80 ပတထံၣ်ဘၣ်ကစၢ်ယွၤတဲ သုးခီၣ်ဖံးပျံၤတထီၣ်တဲာ်ဘၣ် အီကံတလီၢ်လံဘၣ်. အအံၤမ့ၢ်ကစၢ်ယွၤတၢ်အၢၣ်လီၤ. ဖဲ ယဲၢ်မိၤၡ့ 31 အဆၢဖိ 8 န့ၣ် ယတလဲၤနဒၣ်သုဘၣ်, ယတညိကွံာ်ဘၣ်သု, ယကအိၣ်ဒီးသု, ယကဆှၢသုန့ၣ်လီၤ. ယၡါယၤအဆၢ 46 အဆၢဖိ 2 တဲလဲၣ်, လၢမုၢ်အိၣ်တၢ်လီၢ်ပူၤလံၤလံၤန့ၣ် ယမ့ၢ်ကစၢ်တဂၤလၢဆှၢန့ၢ်သု, ကဆှၢသုတုၤလၢသုသးပှၢ်န့ၣ်လီၤ. ထါစံးထီၣ်ပတြၢၤ 48 အဆၢဖိ 13, ယမ့ၢ်ကစၢ်လၢဆှၢသု, ဆှၢသုတုၤလၢသုသံန့ၣ်လီၤ. လၢာ်လီၤ. တၢ်အါန့ၢ်အိၣ်ဒံးဧါ. ထါစံးထီၣ်ပတြၢၤ 139 အဆၢဖိ 16 တဲဒၣ်လဲၣ်, လၢနအိၣ်ဖျဲၣ်လၢမုၢ်အိၣ်တၢ်လီၢ်ပူၤလံၤလံၤ နမ့ၢ်တၢ်တလိၣ်ဒၣ်လဲာ်, ယမ့ၢ်နကစၢ်လၢအသ့ၣ်ညါနမုၢ်နံၤမုၢ်သီလီၤ. တၢ်မနုၤအိၣ်ဒ်လဲၣ်. ယၡါယၤအဆၢဒိၣ် 49 အဆၢဖိ 16 တဲဒၣ်လဲၣ်, ယမ့ၢ်ကစၢ်လၢအကွဲးထီၣ်ဃာ်နမံၤလီၤ, လၢယစုညါသးလီၤ. တၢ်မနုၤအိၣ်ဒ်လဲၣ်. ပမ့ၢ်ကွၢ် ယံးရမံယၤ 29 အဆၢဖိ 11 တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ယအိၣ်ဒီးတၢ်တိာ်လၢသုဂီၢ်, တၢ်တိာ်ဘၣ်ဃးဒီးတၢ်ဃူတၢ်ဖိးလၢအကတၢၢ်ဒီးတၢ်မုၢ်လၢ်. တနံၤအံၤကစၢ်အကလုၢ်ကထါယရူးဘၣ်ထံလီၤ, အါန့ၢ်ယအိၣ်ဘီဒံး, အါန့ၢ်ယအိၣ်ဘီဒံး, အါန့ၢ်ယအိၣ်ဘီဒံး. အဃိတနံၤအံၤ နဆၢထၢၣ်လၢမတၤအဖီခိၣ်လဲၣ်, ဆၢထၢၣ်လၢယွၤအတၢ်အၢၣ်လီၤအဖီခိၣ်, standing on the promises. ဆၢထၢၣ်လၢကစၢ်ယွၤအတၢ်မ့ၢ်တၢ်တီအဖီခိၣ် တနံၤအံၤတၢ်စူၢ်တၢ်နာ်လၢနဆၢထၢၣ်ဒီးကစၢ်ယွၤ တကဒံကဒါလီၤဒီးကဟ့ၣ်နၤတၢ်ထူၣ်ဖျဲး. ဧ့ၤဘြံၤအဆၢဒိၣ် 4, ဧ့ၤဘြံၤအဆၢဒိၣ် 4 တၢ်ဆူၣ်ထီၣ်ဆူၣ်ထီၣ်လံ, ဧ့ၤဘြံၤအဆၢဒိၣ် 4 ပကထံၣ်ဘၣ်တၢ်ဖဲ ဧ့ၤဘြံၤအဆၢဒိၣ် 4 အဆၢဖိ 14 တုၤလၢ 16 န့ၣ်ဒၣ်လဲာ်, မၤသးဒ်န့ၣ်ဒီး မ့ၣ်ပိၢ်ဒီးပှၤလုၢ်, ပှၤလုၢ်တၢ်အခိၣ်ဖးဒိၣ် လၢအလဲၤနုာ်ဆူမူခိၣ် ယွၤအဖိခွါယ့ၣ်ၡူးတဂၤ သတးဒီးမ်ပဟံးဃာ်တၢ်အၢၣ်လီၤအီလီၤ သပှၢ်တၢၢ်တက့ၢ်. အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အခိၣ်လၢ အသးကညီၤပဂံၢ်စၢ်ဘါစၢ် အသးကညီၤပဂံၢ်စၢ်ဘါစၢ်တသ့ဘၣ်န့ၣ် တမ့ၢ်ဘၣ်. မ့ၢ်အဘၣ်တၢ်လ့ပစီကိးမံၤဒံး, ကိးမံၤဒဲးဒ်ပဝဲဒၣ်အသိးန့ၣ် ဘၣ်ဆၣ်ဒီးအဝဲတမ့ၢ်မၤတၢ်ဒဲးဘး. မၤသးဒ်န့ၣ်ဒီး ဒ်သိးပကဒိးန့ၢ်တၢ်သးကညီၤဒီးထံၣ်န့ၢ်တၢ်ဘျုးတၢ်ဖှိၣ် ဖဲတၢ်မၤစၢၤအဆၢကတီၢ်အပူၤဒီး မ်ပသုးဘူးပသးဒီး ပသးခူတန့ၢ်ဆူ တၢ်ဘျုးတၢ်ဖှိၣ်အလီၢ်အစိၤန့ၣ်တက့ၢ်. ပှၤလုၢ်တၢ်အဒိၣ်လၢအမဲာ်ညါန့ၣ် ပှၤမ့ၢ်အဲၣ်ဒိးတၢ်လုၢ်မၤဝဲလုၢ်ဝဲသ့လီၤ. မ့မ့ၢ်ပှၤလုၢ်တၢ်အဒိၣ်ခဲအံၤမ့ၢ်ကစၢ်ခရံာ် လၢအသးကညီၤပှၤကိးဂၤဒဲး. နစူၢ်က့ၤနာ်က့ၤကစၢ်ယွၤ. အဃိသတး 2 တံၤမသ့း အဆၢဒိၣ် 1 အဆၢဖိ 12 န့ၣ် ယစူၢ်က့ၤနာ်က့ၤမတၤလဲၣ်ယသ့ၣ်ညါ. အဝဲဒၣ်ကဂဲၤဆၢထၢၣ်စဲးတုၤလၢမုၢ်နံၤခံကတၢၢ်. တနံၤညါအံၤ မတၤကဂဲၤဆၢထၢၣ်စဲးနၤလၢမုၢ်နံၤခံကတၢၢ်ဂၤလဲၣ်. အဃိသတးတၢ်ထူၣ်ဖျဲးန့ၣ် faith after ဘၣ်န့ၣ်မ့ၢ် faith တၢ်လၢတၢ်စူၢ်တၢ်နာ်န့ၣ် လံာ်စီဆှံတဲ နပာ်ဖျါအီၤသ့လီၤလၢတၢ်စူၢ်တၢ်နာ်အဃိန့ၣ်လီၤ. ခံခါတခါန့ၣ် flee, F L E E, flee မ့ၢ်ဒၣ်တၢ်ဃ့ၢ်ဟးထီၣ်ကွံာ် တၢ်ဃ့ၢ်ဟးထီၣ်ကွံာ်လၢတၢ်မဲာ်. ပမ့ၢ်ကွၢ် 1 ကရံၣ်သူး အဆၢဒိၣ် 10 အဆၢဖိ 14 န့ၣ်, ပကထံၣ်ဘၣ် 1 ကရံၣ်သူး အဆၢဒိၣ် 10 အဆၢဖိ 14 န့ၣ်, မၤသးဒ်န့ၣ်ဒီး ပှၤလၢယအဲၣ်အီၤသ့ၣ် ဃ့ၢ်ဟးဆှဲးတၢ်ဘါတၢ်ဂီၤတက့ၢ်. ယစံးဘၣ်တဲဘၣ်သု. အဃိသတးန့ၣ် တနံၤအံၤကစၢ်ယွၤကလုၢ်ကထါဘၣ်လၢပကဟးဆှဲး ဒ်သိးစီၤယိၤသး ဖဲ 1 မိၤၡ့ အဆၢဒိၣ် 39, 1 မိၤၡ့ 39 န့ၣ်, အကစၢ်မုၢ်တဟဲမံဒီးယၤ, အတၢ်လ့ပစီမုၢ်နံၤမုၢ်နၤ မုၢ်ဆါမုၢ်နၤကိးမုၢ်နံၤလီၤ. တနံၤညါအံၤပဝဲသ့ၣ်တဖၣ်စ့ၢ်ကီး ဒ်စီၤကၤလံယၤဟဲကိးလီၤဒၣ်ဂီၤတဘျီဟါတဘျီဂီၤတဘျီဟါလၢအသီ 40, စီၤယိၤသးဒ်အသီပှဲၤဆံတဲ ဘၣ်ဆၣ်စီၤယိၤသးတဲ ယကမၤကမၣ်ဘၣ်တၢ်အၢတၢ်သီဒိၣ်ဒိၣ်တဘျီ မၤကမၣ်ဘၣ်ကစၢ်ယွၤဒ်လဲၣ်. အဝဲဒၣ်ဃ့ၢ်, အဃိသတးတဘျီဘျီန့ၣ် တၢ်တီတၢ်လိၤန့ၣ် အသးသ့ၣ်တအိၣ်ဘၣ်. ဘၣ်ဆၣ်တဘၣ်သးဂ့ၤကစၢ်ယွၤအိၣ်. စီၤယိၤသးဃ့ၢ်ဝဲဒၣ်ဒီး လၢန့ၣ်တဂၤဖီၣ်န့ၢ်ဝဲဒၣ်အယၣ်အဲၣ်, ဖီၣ်န့ၢ်အယၣ်လီၤ သဲသ့ၣ်လၢအိၣ်ဒံးလၢမတၤစုပူၤလဲၣ်. လၢအကစၢ်ဘၣ်အဝဲဒၣ်ဃ့ၢ်ဒီးနၤ, အဝဲဒၣ်ဂဲၤဆၢထၢၣ်ဃ့ၢ်တၢ်မနုၤမးတပာ်, နကည့ နည့သ့ဧါ, လံနတထံၣ်နယၣ်, စီၤအဝဲဘၣ်တုၤလၢအဃိလီၤ. ဘၣ်ဆၣ်စီၤယိၤသးဒ်အဝဲဒၣ် အသးသ့ၣ်န့ၣ်မ့ၢ်ဒၣ်ကစၢ်ယွၤလီၤ. တနံၤညါအံၤ စီၤမၤရကဲ ဒီးစီၤအၤမၣ်, စီၤမၤရကဲအသးသ့ၣ်မ့ၢ်ဝဲဒၣ်စီၤပၤ, စီၤမၤမၤသီ, စီၤအၤမၣ်အသးသ့ၣ်မ့ၢ်စီၤပၤ, စီၤပၤ စီၤပၤသးကမၤနၢၤတၢ်, စီၤမၤရကဲအသးသ့ၣ်မ့ၢ်ကစၢ်, သ့ၣ်ညါယွၤဒီးပှၤကညီမံထိၣ်သတြီၤမုၢ်တနံၤန့ၣ် ယွၤနၢၤလီၤ. အဃိတနံၤညါအံၤ ပကထံၣ်ဘၣ်ဝဲဒၣ် 1 ကရံၣ်သူး အဆၢဒိၣ် 10 အဆၢဖိ 14 န့ၣ် ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်လီၤတံၢ်လီၤ ဃ့ၢ်ဟးဆှဲးလၢတၢ်မနုၤလဲၣ်, တၢ်အၢတၢ်သီ, ဃ့ၢ်ဟးဆှဲးလၢတၢ်အၢတၢ်သီ. ပကဒံးဘၣ် 1 ကရံၣ်သူး 6 အဆၢဖိ 18 န့ၣ်, 1 ကရံၣ်သူး 6 အဆၢဖိ 18 န့ၣ် တဲဝဲဒၣ်ဒ်လဲၣ်, ပကထံၣ်ဘၣ်ဝဲဒၣ်ဖဲ 1 ကရံၣ်သူး 6 18 န့ၣ် တဲဒ်အံၤ, ဃ့ၢ်ဟးဆှဲးကွံာ်တၢ်မၤကမၣ်မုၣ်ကမၣ် ကွၢ်တက့ၢ် ကယဲၢ်တၢ်မၤကမၣ်တမံၤလၢ်လၢ်လၢပှၤကညီမၤဝဲန့ၣ် တဘၣ်ဘၣ်, ဒီးတဘၣ်ဃးဘၣ်ဒီးပနီၢ်ခိဘၣ်. မ့မ့ၢ်ပှၤလၢအမၤကမၣ်ပိာ်မုၣ်ပိာ်မၢၤန့ၣ် မၤကမၣ်အနီၢ်ခိဒၣ်ဝဲလီၤ. လံာ်စီဆှံတဲ သုနီၢ်ခိမ့ၢ်ယွၤအတၢ်လုၢ်ဟံၣ်, နတၢ်လုၢ်ဟံၣ်မ့ၢ်ဘၣ်, မ့ၢ်ဘၣ်ကအၢန့ၣ် ကစၢ်ယွၤသးကဟဲအိၣ်ဒီး တၢ်လၢတၢ်လီၢ်ပစိာ်န့ၣ် တၢ်အိၣ်ခံခါလီၤ. ထူၣ်စုညါလၢလီၢ်ပစိာ်လီၤ. ထူၣ်စုညါလၢလီၢ်ပစိာ်လီၤ. နသးနါပှၢ်အပူၤန့ၣ်, နသးအပူၤန့ၣ်, အိၣ်ဒၣ်ထူၣ်စုညါ လၢကစၢ်ခရံာ်ထီၣ်တ့ၢ်ဝဲဒၣ်လၢနဂီၢ်, လၢနကမ့ၢ်ပှၤလၢအထူၣ်ဖျဲးန့ၣ်တက့ၢ်လီၤ. အဃိသတးဆၢကတီၢ်က့ၤလီၢ်ပစိာ်ဒီးထူၣ်စုညါ နကဟ့ၣ်ခရံာ်ဖျဲးတခါလဲၣ်. နသးပာ်ထီဘိခရံာ်လၢထူၣ်စုညါလီၤလၢ်. တနံၤညါအံၤလီၢ်ပစိာ်နမံဆ့ၣ်နီၤဒု တနံၤညါအံၤ နပၢလီၤနသးလီၤ. ဘၣ်ဆၣ်နမံမၢခရံာ် ဒီးနမံထီၣ်လၢသ့ၣ်တဖၣ်ဆူညါလီၤဒု, အန့ၣ်န့ၣ် မ့ၢ်တၢ်ထူၣ်ဖျဲး လၢပဝဲသ့ၣ်တဖၣ်ကိးဂၤဒဲးအဂီၢ် flee, flee, ဃ့ၢ်ဟးဆှဲးကွံာ်, အအံၤမ့ၢ်တၢ်ထူၣ်ဖျဲးအကျဲတခါ လၢတနံၤညါအံၤဖဲစဒိၣ်ဒီးကမိရၤန့ၣ် မူခိၣ်ကလူးသ့ၣ်တဖၣ်တဲဒၣ်စီၤဒိၣ်ဒီး ဟးထီၣ်ကွံာ်, ပမ့ၢ်ဒၣ်ဟးထီၣ်ကွံာ်ချ့ချ့, တန့ၢ်ဘၣ်လၢခံမူခိၣ်ကလူးဘၣ်ယူၤလီၤစု, ဒီးအဝဲသ့ၣ်ဘၣ်ဟးထီၣ်န့ၣ်လီၤ. အဃိအအံၤမ့ၢ်တၢ်တခါ တၢ်ထူၣ်ဖျဲးခံဖျၢၣ်တဖျၢၣ် မ့ၢ်ဒၣ် flee, ဃ့ၢ်ဟးထီၣ်ကွံာ် ကစၢ်ယွၤကတဲာ်ကတီၤန့ၢ်နၤန့ၣ်လီၤ. သၢဖျၢၣ်တဖျၢၣ် F န့ၣ်မ့ၢ် fight. စီၤပီလူးတဲလဲၣ်, တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ. ဒီးယပာ်သးပ့ၤနီၣ်ဝဲဒၣ်တၢ်အိၣ်လၢလီၢ်ခံဒီး ယဃ့ၢ်တဘျိးဆူတၢ်မဲာ်ညါ ဒ်သိးယကမၤန့ၢ်ဖီတၢၣ်အဂီၢ်လီၤ. အဃိသတးတနံၤအံၤတၢ်ထူၣ်ဖျဲးန့ၣ် ဒိးသန့ၤထီၣ်သးလၢ F သၢဖျၢၣ်, တၢဖျၢၣ်မ့ၢ် faith, တၢ်စူၢ်တၢ်နာ်အဖီခိၣ်ကစၢ်ကမၤထူၣ်ဖျဲး, ခံဖျၢၣ်လၢ flee, ဃ့ၢ်ဟးဆှဲးတၢ်အၢတၢ်သီန့ၣ်, သၢဖျၢၣ်တဖျၢၣ်လၢမ့ၢ်ဒၣ် fight, ဂဲၤဆၢထၢၣ်, ဒ်သိးအ့းဖ့းစူး ခိၣ် 6 ဆၢဖိ 11 န့ၣ် တၢ်မနုၤလဲၣ်, သိၣ်ထီၣ်ယွၤအစုကဝဲၤခဲလၢာ်လၢအအိၣ်ဒီးပှၤ. အဂ့ၢ်ဒ်အံၤ, ပမ့ၢ်ကွၢ်ဒၣ်ဖဲ 1 ပ့းတရူး အဆၢဒိၣ် 5 အဆၢဖိ 9 န့ၣ် တဲဒၣ်ဒ်အံၤ, လံာ် 1 ပ့းတရူး အဆၢဒိၣ် 5, ပကထံၣ်ဘၣ်ဒၣ်ဖဲ 1 ပ့းတရူး အဆၢဒိၣ် 5 အဆၢဖိ 9 ဝံၤ လံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤ ဘၣ်ဃးဒီးတၢ်ဂ့ၢ်ဘျဲၣ်, 1 ပ့းတရူး 5 အဆၢဖိ 9 န့ၣ်တဲလဲၣ်, အိၣ်ဂီၤအိၣ်ကျၢၤလၢတၢ်နာ်အပူၤဒီးတြီအဝဲတဂၤတက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ်ဘၣ်တၢ်နးတၢ်ဖှီၣ် တမံၤဃီအံၤလၢဟီၣ်ခိၣ်လီၤ. အိၣ်ဂီၤအိၣ်ကျၢၤတြီတၢ်အၢတၢ်သီ, အဝဲတလ့ပစီပတၢ်မၤလိာ်, အထူသဖြင့် ပှၤခရံာ်ဖိကလ့ပစီဝဲလီၤ. အဃိသတးန့ၣ် ပတထံၣ်ဘၣ်ဝဲဒၣ် ကစၢ်ယွၤဟဲလီၤဝဲဒၣ်လၢ Venus ကၠိ, ကစၢ်ယွၤဟဲလီၤလၢအ့ၣ်ကၣ်ကၠိ, ဟဲလီၤလၢဟီၣ်ခိၣ်လီၤ. ဟီၣ်ခိၣ်န့ၣ်မ့ၢ်ဒၣ်အဖိအလံၤသ့ၣ်တဖၣ်, မုၣ်ကီၤလံၢ်စ့ၢ်ကီးဟဲဒၣ်လၢဟီၣ်ခိၣ်တခါအံၤ, ဒ်သိးအဝဲသ့ၣ်ကဟံးန့ၢ်ဝဲဒၣ် ကစၢ်ယွၤအဖိလၢပဝဲသ့ၣ်တဖၣ်လီၤ. အဃိသတးန့ၣ် အိၣ်ဂၢၢ်ဆိးကျၢၤလၢတၢ်မၤကွၢ်သ့ၣ်တဖၣ်အံၤအဖီခိၣ်ဂၢၢ်ကျၢၤကျၢၤ, အအံၤမ့ၢ်တၢ်ထူၣ်ဖျဲးအကျဲတခါန့ၣ်လီၤ. တကးဒံးဘၣ် ပကထံၣ်ဘၣ်ဒၣ်ဖဲ လံာ်စီဆှံ ယၤကိာ်အဆၢဒိၣ် 4 အဆၢဖိ 7, ပှၤတၢ်အိၣ်ဖှိၣ်အမီတိၣ်န့ၣ် ယၤကိာ်အဆၢဒိၣ် 4 အဆၢဖိ 8, 7 န့ၣ်တဲလဲၣ်, ဃ့ၢ်ဟးတြီဆၢတၢ်အၢတဂၤန့ၣ်တက့ၢ်. ဒီးအဝဲဒၣ်ကဃ့ၢ်ကွံာ်ဆူသုအိၣ်လီၤ. သုးဘူးသုသးဆူယွၤတက့ၢ်. ဒီးကသုးဘူးသးဆူသုအိၣ်န့ၣ်လီၤ. အအံၤမ့ၢ်ဒၣ် ယၤကိာ်အဆၢဒိၣ် 4 အဆၢဖိ 7 န့ၣ်လီၤ. အဃိသတးပမ့ၢ်ကွၢ်ဖဲလံာ်တၢ်လီၣ်ဖျါ 12, လံာ်တၢ်လီၣ်ဖျါ 12 အဆၢဖိ 11 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ် တဲဒၣ်အံၤ, အဝဲသ့ၣ်မၤနၢၤအီၤလၢသိဖိအသွံၣ်, ဒီးလၢအကလုၢ်လၢအအုၣ်အသးလီၤ. ဒီးတအဲၣ်ဘၣ်သးပၢၢ်လၢတၢ်သံန့ၣ်လီၤ. တနံၤအံၤသိဖိအသွံၣ်, တနံၤအံၤမုၢ်တနံၤလၢသိဖိအမုၢ်န့ၣ် ပဝဲလၢမ့ၢ်ပှၤလၢကစၢ်ခရံာ်ပှ့ၤက့ၤအီၤသ့ၣ်တဖၣ်အံၤ ပကဘၣ်မ့ၢ်ပှၤလၢအက့ၤန့ၢ်တၢ်ဟုၣ်တၢ်ဒီးအီၤန့ၣ်လီၤ. အဃိသတးန့ၣ် တနံၤညါအံၤ ကစၢ်ခရံာ်ဟဲအိၣ်ပၠး, ဟဲအိၣ်မူပၠးပှၤလၢဟီၣ်ခိၣ်ချၢ ဒ်မးသဲအဆၢဒိၣ် 4 န့ၣ်, တၢ်အီၣ် လၢအမ့ၢ်ဝဲဒၣ် နီၢ်ခိအတၢ်လိၣ်ဘၣ်အံၤ ကစၢ်ခရံာ်တဲ ပှၤကညီတမူထဲကိၣ်ဘၣ်, မူဝဲလၢယွၤကလုၢ်ကထါလီၤ. တနံၤညါအံၤ မုၣ်ကီၤလံၢ်ကိးလီၤ ဘါထီၣ်ယၤ ယက့ၤနၤတၢ်ခဲလၢာ်လီၤ. ကစၢ်ခရံာ်တဲဒၣ် မုၣ်ကီၤလံၢ်ဧၢ, ဟးထီၣ်, မုၣ်ကီၤလံၢ်တဲ တ့ၢ်လီၤနသး, မူခိၣ်ကလူးလ့ပစီယွၤနကစၢ်တဂ့ၤ. ကစၢ်ခရံာ်တဟ့ၣ်ဝဲဒၣ်မုၣ်ကီၤလံၢ်အခွဲးလၢကမၤနၢၤအီၤနီတဘျီဘၣ်, မ့မ့ၢ်တခီဝဲဒၣ် မၤနၢၤဝဲဒၣ်လၢကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ် တဟါညါအံၤ 1 ကရံၣ်သူး အဆၢဒိၣ် 10 အဆၢဖိ 13 န့ၣ် သိၣ်လိပှၤတၢ်ဂ့ၢ်သၢခါ, တမ့ၢ်ဘၣ်သုဘၣ်တၢ်လ့ပစီလၢတဘၣ်ဒံးပှၤဂၤနီတခါဘၣ်. ကစၢ်ခရံာ်လဲၤခီဖျိဝဲခဲလၢာ်ဝံၤလံ. ခံ, တၢ်လၢသုတူၢ်တန့ၢ်န့ၣ် ကစၢ်ယွၤတဟ့ၣ်သုဘၣ်. ပပာ်ဒီးလံာ်စီဆှံမုၢ်ကၢၢ်ဝံၤလံ. သၢခါတခါ တၢ်ထူၣ်ဖျဲးအကျဲ, ဒိးသန့ၤထီၣ်သးလၢ F သၢဖျၢၣ်, faith, flee, fight. အဃိသတးန့ၣ် တနံၤညါအံၤ ပမၤလိဘၣ်ကစၢ်ကလုၢ်ကထါ လၢ ဂဲၤဆၢထၢၣ်ဂၢၢ်ဂၢၢ်ကျၢၤကျၢၤ endurance, you can endurance. ပဘၣ်ဂဲၤဆၢထၢၣ်ဂၢၢ်ဂၢၢ်ကျၢၤကျၢၤ, ထီဘိလၢပဂဲၤဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢတၢ်ကွၢ်ဆၢၣ်မဲာ်အကီခဲသ့ၣ်တဖၣ်အဖီခိၣ်, ကျဲတၢ်ထူၣ်ဖျဲးန့ၣ် ကစၢ်ယွၤကမၤန့ၢ်ပဝဲသ့ၣ်တဖၣ်ကိးဂၤဒဲးလီၤန့ၣ် မ့ၢ်တဟါညါအံၤ ကစၢ်ယွၤအကလုၢ်ကထါ လၢပဝဲသ့ၣ်ကိးဂၤဒဲး ပကအိၣ်ဂၢၢ်အိၣ်ကျၢၤဒီးမုၢ်လၢ်တၢ်လၢကစၢ်ယွၤ လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ, ဒီးပကဒိးန့ၢ်တၢ်ထူၣ်ဖျဲး ဒ်ကစၢ်အကလုၢ်ကထါနဲၣ်ပှၤကိးဂၤဒဲးန့ၣ်တက့ၢ်. တၢ်ဘျုးကစၢ်ယွၤအိၣ်, တၢ်ဘျုးယွၤပှၤဂီၢ်မုၢ်သ့ၣ်တဖၣ် လၢပမၤလိဘၣ်ကစၢ်ကလုၢ်ကထါကိးဂၤဒဲးန့ၣ်လီၤ.